ဂီၤနံၤဟါလၢအဂ့ၤ. Hello. Hello. ဟါဂီၤနံၤဟါလၢအဂ့ၤကိးဂၤဒဲး, ယွၤကဆိၣ်ဂ့ၤသုကိးဂၤဒဲး. Good morning. ဂီၤလၢအဂ့ၤ. Hello. ပှဲၤဒါ, thank you for stars every night. Hello ဖီလၢမူ. Hello ဖါယၤစဲ. Hello ဂ့ၤ teacher, thank you ဘၣ်ဆ့. ယမဲာ်က့ၤသူဝဲဒၣ်ညါအံၤ. Hello နီၢ်ဒိၣ်, thank you ဘၣ်, hello ဘၣ်. Evelyn Sunshine Hair. Hello, hello, မၤကီၢ်သူလ့ၤ hero, hope you will do well. Thank you ဘၣ်, I'm trying. ဆံးဖိ. Good evening, beautiful. I like the lipstick. Thank you ဘၣ်, လါစိ. Thank you. နသုမ့ၢ်ဟ့ၣ်ယၤ compliment န့ၣ်မ့ၢ် ယပာ်သးတဘၣ်နီတစဲးဘၣ်. မဲာ်ဆှးညါ, မဲာ်ဆှးညါ. Oh, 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 what happened to, oh, oh. နသုဟဲ compliment အါတလၢဘျီဒီး က့ၤဝါလီၤဘၣ်က့ၤလၢနၢ်ဒံးဒီး ပနၢ်ကုကညးမး. Oh, thank you. Don't say that. I wanna say something, but I'm just feel like let it go, you know, because they are just kids. I don't want to involve at all. I'm only fixing or giving advice to the youth and then to the whoever need it မ့ၢ်နီၤ. တမ့ၢ်လၢယတအဲၣ်ဒိးလဲၤ judge nobody ဘၣ်. တၢ်မၤသး when it's something is over, it's too much, and you kind of like wanted them to notice something, you know. ကဲသိးဒီးလၢတၢ်တမံၤမံၤကဲလၢ မုၢ်ဝါထီၣ်ဒီး မၤအီၣ်ရံၤဒီး မၤအီၣ်ရံၤဒီး မၤအီၣ်သု, မၤအီၣ်ဒီး မုၢ်ဝါထီၣ်ဒီးတၢ်ဂ့ၢ်တခါန့ၣ် မုၢ်ဟါလီၤဒီးတၢ်တဒူၣ်န့ၣ် စးအီၣ်တၢ်ဂ့ၢ်တခါန့ၣ် အဝဲတ create အဝဲဒၣ်တ create လၢတၢ်လၢကဲသိးဒီးလၢ the new stuff လၢၤဘၣ်န့ၣ် ဝဲန့ၣ်ဒုးယကဘၣ် involve မ့ၢ်နီၤ တၢ်သ့ၣ်တဖၣ်န့ၣ် မ့ၢ်လၢကဲသိးဒီးလၢ ဖိသၣ်သ့ၣ်တဖၣ်န့ၣ် ဂဲၤလိာ်ကွဲလၢကစၢ်ကျိၤကျါလီၤဟီဒုးန့ၣ် နကွၢ် နဘၣ်ဒိဘၣ်ထံးတၢ်နီတမံၤဘၣ်ဒီးဟီဒုး နဘၣ်ကွၢ်ကဲဒီးအံၤန့ၣ်မ့ၢ် တၢ်မၤသးအဝဲသ့ၣ် ဘၣ်အဝဲဒၣ်ပကတဲလဲၣ် I saw it. He's like a something. People gonna say, "Oh, you are a man," you know. ပကတဲအိၣ်ကဲပိာ်ခွါအိၣ်တသ့ဘၣ် လၢပမၤလၢဖိသၣ်ကျါ လၢပိာ်မုၣ်ကျါ Everyone make mistakes, but the mistake, if you learn from it, you grow. အဝဲဒၣ်တၢ်လၢတၢ်ကမၣ်လၢနမၤန့ၣ်မး, အဝဲဒၣ်နမ့ၢ်မၤကမၣ် နမ့ၢ်သ့ၣ်ညါလၢအကမၣ်န့ၣ်, နမ့ၢ် learn from it, နမ့ၢ်ကဲထီၣ်တၢ်မၤလိလၢနဂီၢ်န့ၣ် နဘၣ်ကၠီၤခီအီၤဘီဒုန့ၣ် န change လၢမးနီၤ. Can you show us your lipstick collection? My lipstick collection န့ၣ် Let me see. Where is my lipstick collection? These lipsticks. I have too many one. Oh, this one. CoverGirl. ယၤန့ၣ် ယ lipstick န့ၣ် အိၣ်ကနဲၣ်လၢ brand လီၤမးနီၤ. ယၤန့ၣ် အဝဲဒၣ်ယမၤ brand န့ၣ်လၢဒီး ယၤကၢ်သိးလၢ တၢ်တဘၣ်နၢ်ဒံးနၢ်သံတမၤဘၣ်. ယတဲလိာ်ကွဲးသုလီၤ. တၢ်သး နသံကွၢ် lipstick collection တခါအံၤ ဘၣ်လၢအဝဲဒၣ်အိၣ်လၢ brand စဲးဖိဒီး ပျးနၤဘူၣ်အီၤလီၤ. တၢ်မ့တမ့ၢ်လၢအိၣ်လၢ brand ဘၣ် ပျးနၤတဘူၣ်ဘၣ်. I'm sorry. အဝဲဒၣ်တဟါညါန့ၣ် စကဲမူခဲတဲဝဲဒၣ်ဘၣ်ဃးဒီး Thank you ဘၣ်. အိၣ်တစးဘၣ်ညါ နီၤလၢစိ ယ lipstick ဒုး ယ lipstick အိၣ်လၢ 20 30 ညါဘၣ်ဘျီန့ၣ် တဘျီတခီၣ်န့ၣ် ယဘၣ် clean up sometime မး လၢ I'm not use it. If sometime I'm not using it, I'm throw away because it's too much. နီၤ ဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ ကိးဂၤဒဲး ဒီပုၢ်ဝဲၢ်သ့ၣ်နီၤ. အဝဲဒၣ်တဟါညါန့ၣ် ခဲ update ဝဲဒၣ်တၢ်ဂ့ၢ်တၢ်ကျိၤလၢအမ့ၢ်ဝဲဒၣ်ဖဲမဟါကၢၤ ပထီၣ်ဝဲဒၣ် zoo နီၤ, ပထီၣ်ဝဲဒၣ် zoo လၢမဟါကၢၤတခါန့ၣ် အကဲဒၣ်တၢ်ဒိးပ ဝဲကဲဒၣ်တၢ်ခီၣ်ထံးခီၣ်ဘိလၢပဝဲဒၣ်ပှၤကညီဖိသ့ၣ်တဖၣ် ဒ်သိးဒီးပကသ့ၣ်ညါလီၤက့ၤပ identity လၢပကဲထီၣ်ပှၤကညီဖိ ပကဲကီၢ်သူလ့ၤဖိ, ပတမ့ၢ်ဒၣ်ပယီၤဖိဘၣ်. ဒ်သိးဒီးလၢပယီၤ ပမ့ၢ်လဲၤလၢယိၤကီၢ်မ့ၢ်ဂ့ၤ ပမ့ၢ်အိၣ်တၢ်လီၢ်ကတီၤကတီၤဂ့ၤန့ၣ် ဒ်သိးဒီးလၢပှၤတသးမၤပှၤလၢပကဲဒၣ် Burmese people ဘၣ်န့ၣ် ပကဘၣ်မၤထီၣ်က့ၤဒၣ်ပတၢ်ဂီၤခိၣ်မ့ၢ်ဂ့ၤ ဘၣ်မၤအိၣ်ထီၣ်က့ၤပထံပကီၢ်ပတၢ်သဘျ့ ပဘၣ်အိၣ်ဒီးပဝဲဒၣ်ပလဲၤဘၣ်သူၣ်ထီၣ်က့ၤပထံသဘျ့ကီၢ်သဘျ့မ့ၢ်နီၤ. အဃိသတးန့ၣ် ဘၣ်ဃးဒီးတၢ်ဖဲမဟါကၢၤ Zoom meeting တခါန့ၣ် ယအဲၣ်ဒိးတဲဒၣ်ဒီး အဝဲဒၣ် the purpose of the meeting န့ၣ် မ့ၢ်လၢမ့ၢ်ဝဲဒၣ် ပပှၤကညီဖီၣ်စုကဝဲၤကိးဖုဒဲး ဖဲဒီးလၢခိၣ်နၢ်သ့ၣ်တဖၣ်ပာ်ဖျါထီၣ်တၢ်ထံၣ်လၢဟီၣ်ခိၣ်ဒီတဖျၢၣ်လၢပပှၤကညီဖိသ့ၣ်တဖၣ်အမဲာ်ညါ ဒ်သိးဒီးလၢ okay KNU တၢ်အိၣ်သးန့ၣ် အတၢ်ဂ့ၢ်ကီမ့ၢ်မတၤဒ်လဲၣ် လၢပကဘၣ်ဘှါရှဲ KTLA အတၢ်အိၣ်သးန့ၣ် မ့ၢ်မနုၤလဲၣ်လၢပကဘၣ်တဲသကိးတၢ် ဘၣ်ဒီး DKBA တကပၤမး အတၢ်ဂ့ၢ်ကီမတၤဒ်လဲၣ် BGF တကပၤမး အတၢ်ဂ့ၢ်ကီမနုၤလဲၣ်. ပဝဲပှၤကညီဖိန့ၣ် ပတလိၣ်ဒိးသန့ၤသးလၢထံဂၤ ပှၤကလုာ်ဂၤဘၣ်. အဂ့ၤကတၢၢ်လၢပကဘၣ်ဒိးသန့ၤသးဖဲလၢပကစၢ်ဒၣ်ဝဲပှၤကညီဖိလီၤ. အဘၣ်လဲၣ်န့ၣ် ပပှၤကညီဖိန့ၣ် ပကဘၣ်သ့ၣ်ညါလီၤသးဂ့ၤစးဘၣ်စး ပတဲဒိကဲကဲန့ၣ် ဗိုလ်ချစ်သူသ့ၣ်တဖၣ်န့ၣ် အတၢ်ဂ့ၢ်ကဲထီၣ်လၢ ကြားဖြတ် သ့ၣ်တဖၣ်မ့ၢ်ဂ့ၤ, ဒီးဒ်သိးဒီးလၢ DKBA တကပၤ ဘၣ်ဃးဒီးလၢ မူးယစ်ဆေးဝါး မ့ၢ်ဂ့ၤ, KNU တကပၤ ဘၣ်ဃးဒီးလၢတၢ်ဆါအီၣ်ဟီၣ်ခိၣ်လီၢ်မ့ၢ်ဂ့ၤ, တမံၤဂ့ၤတမံၤဂ့ၤလၢတၢ်ဂ့ၢ်သ့ၣ်တဖၣ်န့ၣ်ဟီဒ်န့ၣ် ပကြၢးလၢပထံဖိကီၢ်ဖိသ့ၣ်တဖၣ်န့ၣ် သ့ၣ်ညါဒၣ်တၢ်ဂ့ၢ်ဒူၣ်န့ၣ် အခီၣ်ထံးခီၣ်ဘိကဲထီၣ်သးဒ်လဲၣ်ဒ်လဲၣ်ဒီး ထံဖိကီၢ်ဖိကြၢးဒိကနၣ်ဝဲဒၣ်မ့ၢ်သ့, ထံဖိကီၢ်ဖိကြၢးမၤစၢၤပှၤမ့ၢ်သ့ဟီဒ်န့ၣ် ထံဖိကီၢ်ဖိကဟ့ၣ်ဝဲဒၣ်ပှၤ opinion လၢအမ့ၢ်ဝဲဒၣ် တၢ်ဟ့ၣ်ကူၣ်ဟ့ၣ်ဖးမ့ၢ်နီၤ. Hello, not skinny. I'm not skinny နီၤ. ယၤန့ၣ် ယ former ဘၣ်ဖိလီၤဒီး ယဒိၣ်တၢ်ဂ့ၤဂ့ၤဖိလီၤဒ်န့ၣ် အဝဲဒၣ် ယသညိသညိဖိလီၤမ့ၢ်နီၤ. အဝဲယတ skinny လၢ I don't look like, you know what skinny, some of the skinny န့ၣ် skinny people န့ၣ် look like a skeleton မ့ၢ်နီၤ. ယၤဒ်တ look like န့ၣ်ဘၣ် ယညၣ်အိၣ်ဒံးမ့ၢ်. အဝဲအဃိသတးန့ၣ် ဘၣ်ဃးဒီးလၢတၢ်အိၣ်ဖှိၣ်ဖဲမဟါကတခါန့ၣ် the purpose of the meeting န့ၣ် လၢအမ့ၢ်ဝဲဒၣ်ဒ်သိးဒီးလၢ ပဝဲပှၤကညီဖိ ကီၢ်သူလ့ၤဒီတဘ့ၣ် ပှၤကညီဖိဟီၣ်ခိၣ်ဒီတဖျၢၣ်ဒ်သိးဒီးလၢအကသ့ၣ်ညါဝဲဒၣ် အဝဲဒၣ် ပှၤဖီၣ်စုကဝဲၤဖိတဂၤတဂၤ အတၢ်ဖံးတၢ်မၤဒီးအတၢ်အိၣ်သးမ့ၢ်နီၤ. ဘၣ်လဲၣ်န့ၣ် အရ့ဒိၣ်ဒိၣ်မး အခဲအံၤ တဘျီတခီၣ်န့ၣ် ပတဲဒိ KNU အတၢ်ကီတၢ်ခဲအိၣ်မနုၤလဲၣ် ပဝဲဒၣ်ပတသ့ၣ်ညါဘၣ်. ပ KTLA တၢ်ကီတၢ်ခဲအိၣ်မနုၤလဲၣ် အဝဲဒၣ် KNU ဒီး DKBA တသ့ၣ်ညါဘၣ်. DKBA တၢ်ကီတၢ်ခဲလၢကဘၣ်ကွၢ်ဆၢၣ်မဲာ်မနုၤလဲၣ်န့ၣ် ပဝဲဒၣ်ပမ့ၢ်တသ့ၣ်ညါဘၣ်န့ၣ် ပကလဲၤမၤစၢၤဝဲသ့ၣ်တသ့ဘၣ်. အဃိသတးန့ၣ် ဘၣ်ဃးဒီးတၢ်အိၣ်ဖှိၣ်ဝဲန့ၣ်န့ၣ် အဝဲဒၣ်တၢ်မုၢ်လၢ်ကွၢ်စိအ goal အ purpose န့ၣ် မ့ၢ်ဝဲဒၣ်လၢဒ်န့ၣ်မ့ၢ်နီၤ. တမ့ၢ်လၢတၢ်မၤအိၣ်မဲာ်မၤအိၣ်နါဘၣ်, တမ့ၢ်စ့ၢ်ကီးတၢ်တခါလၢမၤလီၤပြံလီၤပှီပှၤကလုာ်ဘၣ်. ပအဲၣ်ဒိးလၢပပှၤကလုာ်သ့ၣ်တဖၣ်န့ၣ် ထံၣ်ဒၣ်ပဝဲဒၣ်ခိၣ်နၢ်သ့ၣ်တဖၣ်လၢဖီၣ်စုကဝဲၤသ့ၣ်တဖၣ်တဖုဘၣ်တဖု အိၣ်ဒီးတၢ်ဃူတၢ်ဖိး အိၣ်ဒီးတၢ်အဲၣ်တၢ်ကွံ, ပကလဲၤသကိးမၤသကိးလၢပကစၢ်ပှၤကလုာ်ဒၣ်ဝဲ ပကစၢ်ဂီၢ် ပကသူၣ်ထီၣ်သကိးထံသဘျ့ကီၢ်သဘျ့လီၤ. အတမ့ၢ်စ့ၢ်ကီးလၢတၢ်တခါဒီးတဂၤဒီးတဂၤဟံးန့ၢ်လိာ်သးအါနးဘၣ်နီၤ. အဝဲန့ၣ်ခါန့ၣ်ခီန့ၣ် ပှၤကညီတနီၤန့ၣ် အဝဲသ့ၣ်ဘၣ်သးပဲာ်အၢပဲာ်သီတၢ်ဘၣ်ဃးဒီးလၢတၢ်အိၣ်ဖှိၣ်တခါ တၢ်အိၣ်ဖှိၣ်တခါန့ၣ်န့ၣ် လၢ public လီၤ. အဃိသတးန့ၣ်ဒီး သုမ့ၢ်ထီၣ်ဘၣ် သုမ့ၢ်နၢ်ဟူဘၣ်လၢ social media ပူၤမ့ၢ်ဂ့ၤ လၢ live ခိၣ်မ့ၢ်ဂ့ၤ လၢသုမ့ၢ်ဝဲလီၤဘၣ်မ့ၢ်ဂ့ၤန့ၣ် သုကနၢ်ပၢၢ်ဝဲဒၣ်တၢ်အိၣ်သးလၢဘၣ်ဃးဒီး ဘၣ်မနုၤအဃိသးလၢ meeting သ့ၣ်တဖၣ်န့ၣ် ဘၣ်တၢ်ဒုးအိၣ်ထီၣ်လဲၣ်မ့ၢ်နီၤ. ဒီးလၢအသီတခါဘၣ်ဃးဒီးလၢတၢ်လဲၤလၢဟံၣ်ဝါ, တၢ်လဲၤလၢဟံၣ်ဝါန့ၣ်ဒီး တဲဒၣ်ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး အလီၤဆီဒၣ်တၢ်အိၣ်လၢကီၢ်အမဲရကၤသ့ၣ်တဖၣ်န့ၣ် မၤချုးမၤဒါသုသး သုမ့ၢ်အဲၣ်ဘၣ်သုပှၤကလုာ်သုပှၤကညီန့ၣ် ခဲကဲန့ၣ် ပှၤကညီဖိအိၣ်လၢထံလီၢ်ကီၢ်ပူၤန့ၣ် ဘၣ်ကီဘၣ်ခဲလၢတအိၣ်လၢလၢဒဲ ဘၣ်ကီဘၣ်ခဲန့ၣ်အိၣ်ဒၣ်လၢအကကွဲၢ်ညါ, အကကွဲၢ်န့ၣ် တကကွဲၢ်တကးဘၣ်နီၤ, အကကွဲၢ်လၢအဖီခိၣ်ဒံး တကးဒံးဘၣ်န့ၣ် ခဲကဲအံၤန့ၣ်လၢ သုးက့ခံတကပၤန့ၣ် ဘၣ်ဃးဒီးဟီၣ်ခိၣ်ဟိနာ်က့ ဘၣ်ဒိဘၣ်ထံးအိၣ်ဒၣ်စ့ၢ်ကီးလီၤ. ပပှၤကညီဖိန့ၣ် တၢ်ကီတၢ်ခဲအါထီၣ် ဘၣ်ကီဘၣ်ခဲသ့ၣ်တဖၣ်အါထီၣ်, အဃိန့ၣ်ဒီး ပလိၣ်ဘၣ်စ့ၢ်ကီးထံဖိကီၢ်ဖိကမျၢၢ်တၢ်ဆီၣ်ထွဲမၤစၢၤ, ဒီးပလိၣ်ဘၣ်စ့ၢ်ကီးဝဲဒၣ် ပှၤကညီလၢကအိၣ်လၢကီၢ်အမဲရကၤသ့ၣ်တဖၣ်န့ၣ် ကလဲၤပာ်ဖျါထီၣ်သးလၢဟံၣ်ဝါလၢပကလဲၤပာ်ဖျါထီၣ်ဒၣ်ပှၤကညီဖိအတၢ်ကီတၢ်ခဲလၢပလဲၤပမုၢ်မဆါတနံၤညါ ပဝဲပှၤကညီဖိကွၢ်ဆၢၣ်မဲာ်မ့ၢ်နီၤ. ပယီၤဒုးဟးလၢဟီၣ်ခိၣ်ဒီတဖျၢၣ်ဒီးတဲဖျါဝဲဒၣ်ကီၢ်ပယီၤအဂ့ၢ်အကျိၤလံ. ဝဲဒၣ်ပတလိၣ်ဟးတဲဝဲဒၣ်ကီၢ်ပယီၤအဂ့ၢ်အကျိၤထဲန့ၣ်ထဲဘၣ်. အဘၣ်မတၤဒ်အဃိသးလဲၣ်န့ၣ် ပယီၤန့ၣ် အဝဲဒၣ်ပတလိၣ်ဘၣ်တၢ်နီတမံၤမံၤဘၣ်လၢပယီၤအိၣ်န့ၣ်, တၢ်လၢပလိၣ်ဘၣ်တၢ်လၢပယီၤအိၣ်န့ၣ် ပဘၣ်ဒုးန့ၢ်က့ၤပထံပကီၢ်အိၣ်တခါလီၤ. ပယီၤန့ၣ် ဘၣ်တၢ်သ့ၣ်ညါလၢဟီၣ်ခိၣ်ဒီတဖျၢၣ်လၢ အမၤအၢမၤသီပှၤလံ. ဘၣ်ဆၣ်သနာ်က့လၢအဖီခိၣ်န့ၣ် ပှၤမၤစၢၤပှၤမတၤဒုးသ့လဲၣ်, ပမ့တမ့ၢ်ဝဲဒၣ်ပှၤကညီလၢ speak out for the people ဘၣ်န့ၣ်, ပဘၣ်ကဲဝဲဒၣ်ပှၤကညီလၢအ speak out, ပဘၣ်ကဲဝဲဒၣ်ပှၤကညီလၢဟးတဲဖျါထီၣ်က့ၤဝဲဒၣ်ပပှၤကလုာ်တၢ်ကီတၢ်ခဲ. ပှၤကညီလၢကလဲၤလၢဟံၣ်ဝါ ပှၤတဲ ပှၤကညီတနီၤတဲဒၣ်လၢ သုမ့ၢ်လဲၤလၢဟံၣ်ဝါန့ၣ် ပှၤက deport သု. တၢ်ဖံးတၢ်မၤဝဲ တမ့ၢ်ဖိဒံဖိသၣ်တၢ်ဖံးတၢ်မၤ, တၢ်ဖံးတၢ်မၤဝဲန့ၣ် ပဒိၣ်ပပှၢ်သ့ၣ်တဖၣ်တၢ်ဖံးတၢ်မၤ. ဒီးလၢလၢ ပကမၤန့ၢ်ဝဲဒၣ်အပှၤမဲာ်တဘ့ၣ်ဘ့ၣ်လၢပကလဲၤဘၣ်ဘၣ်ဃးဒီး events တခါအံၤန့ၣ် တၢ်ဆၢကတီၢ်လၢာ်ဒီဒူၣ် ဘၣ်ကွဲးထီၣ်လံာ်ညါ ဒီဒူၣ်ပဘၣ်ဃ့ညါန့ၣ် ပဘၣ်ဃ့ဘၣ်မၤညါ မျိုးမျိုးမးလီၤ. ပဖျိမးလီၤ. ပှၤတူၢ်လိာ်ပှၤမးလီၤ ပလဲၤဘၣ်လီၤ. တၢ်ဖံးတၢ်မၤတခါလၢပှၤတူၢ်လိာ်နၤ နလဲၤန့ၣ် မတၤကလဲၤ ပှၤမတၤခံနၤတၢ်ကမၣ်လဲၣ်, မတၤမးထံနၤတၢ်ကမၣ်ဘၣ်. အိၣ်ဒီးသုအိၣ်ဒီးသုခိၣ်နူာ်ဒီးသုဆိကမိၣ်, သုခိၣ်နူာ်မ့ၢ်အိၣ်န့ၣ် သုဆိကမိၣ်ဒၣ်န့ၣ် ဖျါပျီပျီရှဲရှဲလီၤ. ဒီးပှၤကညီလၢအကရဲၣ်ကျဲၤအါသ့ၣ်တဖၣ်အံၤန့ၣ် တမ့ၢ်စ့ၢ်ကီးပှၤကညီလၢ အဝဲဒၣ်ဖိဒံဖိသၣ်ဘၣ်. ဒီးပှၤကညီလၢအတဲသုလၢ သုမ့ၢ်လဲၤန့ၣ် ပှၤက deport သုန့ၣ် အိၣ်ပှဲၤဂၤလဲၣ်, အတအိၣ်နီတဂၤဘၣ်. ဒီးပှၤသ့ၣ်တဖၣ်နာ်က့ အမၤခးဆဲးအိၣ်စ့ၢ်ကီးလီၤ. အဃိန့ၣ် သုတဘၣ်လိၣ်ပျံၤတၢ်နီတမံၤမံၤဘၣ် ပှၤကညီဖိ, သုတဘၣ်လိၣ်ပျံၤတၢ်နီတမံၤမံၤဘၣ်. သုပျံၤတၢ်အံၤအါတလၢလံ, ပဟဲဒၣ်လၢထံချၢကီၢ်ချၢဖိလၢ democracy ကီၢ်လံ, ဘၣ်လဲၤဘၣ်ပျံၤဒံးတၢ်လၢအတဝိၤတသီၣ်ဘၣ်သ့ၣ်တဖၣ်န့ၣ် တၢ်လၢအတဝိၤတသီၣ်ဘၣ်သ့ၣ်တဖၣ်န့ၣ် ပဘၣ်ထုးထီၣ်ဝံၤလၢပသူၣ်ကံၢ်ပသးလဲပူၤ ဒ်သိးဒီးလၢပပှၤကလုာ်သ့ၣ်တဖၣ်န့ၣ် အဝဲကွၢ် အဝဲဒၣ် ကွၢ်လိထီၣ်ဝဲပှၤနီၤ. နကဲ ယဆ့ကၤတဘ့ၣ်ယၤ ယဆ့ကၤတဘ့ၣ်န့ၣ် ဖးယံာ်လံနီၤ, ယဆ့ကၤတဘ့ၣ်န့ၣ် oh my god, a long time. ဆ့ကၤတဘ့ၣ်ဂ့ၤမး ယၤန့ၣ် ယသိးဆ့ကၤန့ၣ် အဝဲအဂ့ၤအညၣ်ဂ့ၤလဲၤလဲၤလီၤ. အဃိသတးန့ၣ် ပဝဲဒၣ်ပကလဲၤတၢ်တခါန့ၣ် တမ့ၢ်လၢပကလဲၤမၤဟးဂီၤဝဲဒၣ် ကဲသိးပှၤကညီတနီၤသးကိၢ်လၢပကလဲၤတဲ KNU န့ၣ် အမၤတၢ်ကဲကဲန့ၣ် ပပှၤကလုာ် အမံၤအသၣ်လၢပကဘၣ်လဲၤတဲဖျါထီၣ်လၢထံဂၤကီၢ်ဂၤအအိၣ်လၢပကတဲလၢ ပှၤတဒူၣ်န့ၣ်မး ပပှၤကလုာ်န့ၣ် ကမၤမတၤဒုဖဲကမၤမတၤဒု ပမ့ၢ်ပဘၣ်ကိးကွဲးအီၤန့ၣ် ပကဘၣ်ကိးကွဲးလီၤ. ဘၣ်ဆၣ်သနာ်က့ မ့ၢ်လၢပကစၢ်ကဒဲကဒဲဘၣ်သိၣ်လိာ်သးခါန့ၣ် ဘၣ်သိၣ်လိာ်သးလီၤ. အဝဲန့ၣ်န့ၣ် တၢ်မ့ၢ်တၢ်တီလီၤ. မတဂၤမးလၢကလဲၤတဲဒၣ်လၢ KNU န့ၣ် ကဲမတၤဒု BGF န့ၣ် အမံၤထီၣ်မတၤ hey တၢ်သ့ၣ်တဖၣ်န့ၣ် ဘၣ်သ့ၣ်သ့ၣ်န့ၣ် လၢတၢ်အိၣ်ဖှိၣ်အပူၤ ပှၤမ့ၢ် point out ပှၤမ့ၢ်တဲပှၤဒၣ်လဲာ်န့ၣ် ပကည့ဒ်လဲၣ်တမ့ၢ်ဘၣ်. အဝဲန့ၣ် ပကကဲထီၣ်ပှၤကညီတဂၤအစ့တၢ်လီၤ. ပကဲပှၤကညီဖိတဂၤ ကီၢ်သူလ့ၤဖိတဂၤန့ၣ် ယကတဲနၤ တၢ်ဖဲကဟဲဘၣ်ယပှၤကလုာ် ယမ့ၢ်ဘၣ်မၤမတၤဒ်လဲၣ် ယကမၤခဲလၢာ်ခဲဆ့လီၤ. ယတပျံၤတၢ်နီတမံၤမံၤဘၣ်. တၢ်သးပဘၣ်သ့ၣ်ညါတခါလၢ တၢ်ဖံးတၢ်မၤလၢကဲထီၣ်သးလၢပပှၤကလုာ်အကျါန့ၣ် ပကဘၣ်ဟးတဲပှၤညီအလီၢ်တအိၣ်ဘၣ်. တမ့ၢ်ပတၢ်ဖံးတၢ်မၤဘၣ်. ပတၢ်ဖံးတၢ်မၤန့ၣ် ပ cover ပပှၤကလုာ်မ့ၢ်သ့မး ပကဘၣ်ဂုာ်ကျဲးစၢး cover. အဃိန့ၣ် တၢ်ဘၣ်ဃးဒီးတၢ်ဂ့ၢ်တဒူၣ်န့ၣ် သုတဘၣ်လိၣ်ကိၢ်ဘၣ်လိၣ်ဂီၤလၢပှၤကလဲၤတဲလၢဟံၣ်လၢဝါဘၣ်. ဟံၣ်ဝါန့ၣ် ပကလဲၤလၢပပှၤကလုာ်လၢဘၣ်ကီဘၣ်ခဲ. ခဲခဲအံၤန့ၣ် ခီဖျိလၢအဝဲဒၣ်ပကီၢ်ခိၣ် ပကီၢ်ခိၣ် Donald Trump ဖျးဝဲဒၣ် တၢ်ဆီၣ်ထွဲမၤစၢၤဒီး ပှၤကညီတဂၤန့ၢ်ဘၣ်က့ၤ 77 ဘး. တၢ် 77 ဘးန့ၣ် က့ၤဆိကမိၣ်စ့ၢ်မး နပှ့ၤအီၣ်ညၣ်ကိၣ် 1 ကံလိမးတန့ၢ်ဘၣ်. ပပှၤကညီဖိလၢဒဲကဝီၤပူၤသ့ၣ်တဖၣ်န့ၣ် မ့ၢ်တၢ်ဆီၣ်ထွဲမၤစၢၤမ့ၢ် အဝဲအပတုာ်သးယဲၢ်န့ၣ် ခါဆူညါ 5 လါ 6 လါလီၤ. ပတတဲလၢအနံၣ်ဘၣ်. တၢ်အိၣ်သးကမၤဒီးလၢအသးဒီးအဝဲသ့ၣ်ဒ်လဲၣ်. တၢ်အိၣ်သးကမၤသးဒီးအဝဲသ့ၣ်ဒ်လဲၣ်. တၢ်အိၣ်သးလၢကမၤလၤသးလၢအဝဲသ့ၣ်န့ၣ် ဆိုးဆိုးဝါးဝါ နးရးမး. နဆိကမိၣ်မးတဘူၣ်ဘၣ်နီၤ. အံၤမး အံၤအစးထီၣ်တတၢတလါန့ၣ်ဒီး တတၢတလါန့ၣ်မးန့ၣ် တနံၤညါလၢအဝဲသ့ၣ်န့ၣ် လါအ့ဖြ့တသီ first day လီၤ. အကလဲၤခီဖျိသးဒ်လဲၣ်. ခါဆူညါ 5 လါ 6 လါမ့ၢ်လဲၤသးယဲၢ်န့ၣ် ဘၣ်သ့ၣ်သ့ၣ်န့ၣ်ဒီး opportunity တၢ်ခွဲးတၢ်ယာ်လၢပကလဲၤဝဲအံၤန့ၣ် ပမ့ၢ်တန့ၢ်ဘၣ်ခဲလၢာ်လၢပတိာ်ပတၢ်မုၢ်လၢ်ပတၢ်တိာ်ပာ်နာ်က့ ပမ့ၢ်န့ၢ်ဖဲလၢ တခါဂ့ၤခံခါဂ့ၤ at least one လၢဘၣ်ဃးဒီးဘၣ်ကီဘၣ်ခဲတၢ်အီၣ်တၢ်အီဧါ, မ့တမ့ၢ်ဟီဒ်န့ၣ် လၢကသံၣ်ကသီတကပၤ အဝဲန့ၣ် အဝဲလီၤအဝဲကိၣ်ညၣ်လီၤတၢ်ဖးဒိၣ်ညါ. ပကလဲၤဃ့ထီၣ်တၢ်ခွဲးတၢ်ယာ် ပကလဲၤမၤန့ၢ်က့ၤပပှၤက ပတလဲၤဃ့ထံလဲၤဃ့ကီၢ်ဘၣ်. တမ့ၢ်လၢအမဲရကၤကီၢ်န့ၣ်သ့ပကီၢ်ဘၣ်. ပယီၤသ့ပကီၢ်. ပယီၤပၢပကီၢ်, ပကဘၣ်ဟဲဃ့လၢအမဲရကၤအိၣ်, အမဲရကၤကီၢ်ခိၣ်တမ့ၢ်ဘၣ်. ဟီၣ်ခိၣ်ဒီဖျၢၣ်တၢ်ကီတၢ်ဘၣ်ဘၣ်ကီဘၣ်ခဲသ့ၣ်တဖၣ်န့ၣ် ပှၤထံၣ်ဝဲ ပှၤထံဂၤကီၢ်ဂၤန့ၣ် ဟးပာ်ဖျါလၢ ထံဂၤကီၢ်ဂၤလၢကလဲၤမၤစၢၤဝဲသ့ၣ်လီၤ, ထံဒိၣ်ကီၢ်ဒိၣ်လၢကလဲၤမၤစၢၤဝဲသ့ၣ်လီၤ. ဒ်သိးဒီးလၢဝဲတၢ်မုၢ်လၢ်ကွၢ်စိစ့ၢ်ကီးန့ၣ်ဒ်န့ၣ်လီၤ. အဲၣ်ဒိးလၢပ update က့ၤန့ၣ် သုဘၣ်ဃးဒီးလၢဟံၣ်ဝါန့ၣ်လၢ မ့ၢ်သ့မ့ၢ်ဘၣ်န့ၣ် ယအဲၣ်ဒိးလၢပှၤကိးဂၤဒဲးလဲၤမ့ၢ်နီၤ, မ့ၢ်သ့မ့ၢ်ဘၣ်န့ၣ် သုတဘၣ်လိၣ်ဟးကနၣ်လၢပှၤနါစိၤတဲတၢ်တဂ့ၤ. တၢ်တခါလၢအကဘၣ်ဒိဘၣ်ထံးသုလၢတုၤဒၣ်လဲာ်လၢပှၤက့ၤဆှၢသုန့ၣ် မတၤတဂၤကမၢသုလဲၤလဲၣ်, သုဆိကမိၣ်ပၠးစၢၤဝါထံမး သုခိၣ်နူာ်မ့ၢ်အိၣ်န့ၣ် တမ့ၢ်ယၤတဲသုန့ၣ်. အဃိသတးန့ၣ် ဘၣ်ဃးဒီးတၢ်ဂ့ၢ်ဝဲန့ၣ်န့ၣ် အဝဲဒၣ်စကဲမုၢ်ဘၣ်သးဟဲ update ဝဲဒ်လီၤ. ဒီးပှၤကညီလၢအိၣ်လၢထံဂၤကီၢ်ဂၤသ့ၣ်တဖၣ် သုလဲၤမ့ၢ်တသ့ဘၣ်ခီန့ၣ် ဝံသးစူၤ fill out the ဝံသးစူၤ fill out the, what is that, petition for support နီၤ, fill out the petition for support. ဘၣ်ဆၣ်သနာ်က့ သုမ့ၢ်မ့ၢ်ယဖျ့န့ၢ်သုန့ၣ် သုကဘၣ်ဟဲဆှၢန့ၢ်ယၤ email address, email address မ့ၢ်အိၣ်မး ယမၤန့ၢ်သုကန့ၢ်မ့ၢ်နီၤ. အဝဲန့ၣ်န့ၣ် ယအဲၣ်ဒိးတဲဆိသုတစဲးဖိ, အဘၣ်လဲၣ်န့ၣ် email address မ့ၢ်တအိၣ်ဘၣ်န့ၣ် ယမၤန့ၢ်သုတသ့ဘၣ်မ့ၢ်. ဝဲဒၣ်တခါန့ၣ် ဟီဒ်န့ၣ် စကဲမုၢ်အဲၣ်ဒိး update ဝဲဒၣ်နီၤ. တၢ်အိၣ်ဖှိၣ်န့ၣ် very simple. ပကလဲၤလၢဟံၣ်ဝါန့ၣ် very simple. Everything is for our people, for refugees. မ့ၢ်လီၤန့ၣ် တကးဒီးန့ၣ် ပယီၤ လၢအဝဲဒၣ်စၢးလီၤဒၣ်ဘိလၢပပှၤကညီဖိ, အဝဲသ့ၣ်တလဲၤစၢးဝဲဒၣ်ဘိလၢဒုၣ်ဒါအိၣ်ဘၣ်, ဟဲစၢးဃီၤဝဲဒၣ်လၢပပှၤကညီကမျၢၢ်သ့ၣ်အိၣ်လၢတၢ်ကမၣ်တအိၣ်နီတမံၤဘၣ်သ့ၣ်တဖၣ်အိၣ်. ပကလဲၤတဲဘၣ်ဃးဒီးလၢ ပှၤကညီဖိအတၢ်လဲၤခီဖျိလၢမုၢ်မဆါတနံၤညါ တၢ်တူၢ်ဘၣ်လၢမုၢ်မဆါတနံၤညါ မ့ၢ် Trump န့ၣ် negotiate မ့ၢ်ဂ့ၤ, တဲဒၣ်တခါခါလၢမ့ၢ် online မ့ၢ်ဂ့ၤ, ကသ့လၢကျဲမနုၤတဘိလဲၣ်မ့ၢ်နီၤ. အဃိသတးန့ၣ် ပအဲၣ်ဒိးလၢ ပလဲၤဒၣ်န့ၣ်လၢတၢ်ဂ့ၢ်ဒ်န့ၣ်လီၤ. ဝံသးစူၤဒီပုၢ်ဝဲၢ်သ့ၣ်, မတဂၤမးတ deport သုဘၣ်. ပှၤမ့ၢ် deport ဆိပှၤကညီန့ၣ် ပှၤက deport ဆိဝဲဒၣ်ယၤလၢဖုကစၢၢ်ခံဂၤလီၤ, နၢ်ဟူဧါ. ယၤလၢဖုကစၢၢ်ခံဂၤလီၤ. အဝဲဒၣ်ကွၢ်န့ၣ် ကိးဒၣ်လၢ သုတလိၣ်ကွၢ်လၢသုကစၢ်အဂီၢ်ဘၣ်. နီၢ်ဝဲန့ၣ် စကဲမုၢ်ဘၣ်သးတဲသုတၢ်တခါန့ၣ်, ဝဲဒ်န့ၣ် ဘၣ်ဃးဒီးဖဲမဟါကတၢ်အိၣ်ဖှိၣ် တၢ်အိၣ်ဖှိၣ်ခီဒ်န့ၣ် ပကွဲမုာ်ဝဲဒၣ်ပှၤဖီၣ်စုကဝဲၤဖိ, ပကွဲမုာ်ဝဲဒၣ်ပှၤဖီၣ်စုကဝဲၤဖိကိးဖုဒဲးလီၤ, လၢကဟဲပာ်ဖျါထီၣ်တၢ်အိၣ်သး. ဘၣ်ဆၣ်သနာ်က့ဒီး KNU ကရၢမိၢ်ပှၢ်န့ၣ် တဟဲပာ်ဖျါထီၣ်အသးဘၣ်, တကးဒံးဘၣ်န့ၣ် တရံးဖျါတၢ်နီတမံၤဘၣ်. ဘၣ်ဆၣ်သနာ်က့ဒီး ကဲသိးဒီးလၢယသ့ၣ်ညါဘၣ်ခီဒ်န့ၣ် သရၣ်မုၣ်နီၢ်ကညီန့ၣ် အဝဲကထီၣ်ဝဲဒၣ်, ဘၣ်ဆၣ်သနာ်က့တုၤလၢ အဝဲဒၣ် Zoom meeting ဘူးထီၣ်ဘျီဒ်န့ၣ် အအီဒ်န့ၣ် အဝဲအိၣ်လၢကီၢ်ပူၤတကပၤဘျီဒီး အ line တအိၣ်ဘၣ်အဃိန့ၣ် အဝဲထီၣ်ဝဲတသ့ဘၣ်. တမံၤဂ့ၤတမံၤဂ့ၤ ဖဲလၢပှၤကိးထီၣ်ဝဲဒၣ် ဖဲလၢပှၤကိးထီၣ်ဝဲဒၣ် ကရၢခိၣ် KNU ကရၢခိၣ်ကွဲၤထူဝဲဆၢကတီၢ်န့ၣ် အဝဲဒၣ် ကျိဒိၣ်ထူဟဲလီၤဝဲဒၣ်လၢတၢ်ခၢၣ်သး ဒီးတဲဝဲဒၣ်လၢ အကဲဝဲဒၣ် KNU ကရၢခိၣ်ခၢၣ်စး, ဒီးဖဲဖဲအံၤန့ၣ် အဝဲဒၣ် ဖဲဖဲအံၤန့ၣ် လီၤအဲၣ်ဖီစ့ၢ်ကီးန့ၣ် က့ၤကွဲးလီၤ က့ၤကွဲးလီၤကဒါက့ၤဝဲဒၣ်ကဲအံၤ တဲဝဲဒၣ် KTLA ပၢနုာ်ဆူၣ် KNU ကီၢ်ခိၣ်ဖုကွဲၤထူဝ့, မတၤတဂၤမးတပၢနုာ်ဆူၣ် ကီၢ်ခိၣ်ဖုကွဲၤထူဝ့ဘၣ်. လံာ်န့ၣ်ရၤလီၤသးလၢ social media အဖီခိၣ်လီၤ. လံာ်န့ၣ်ဘၣ်တၢ်ကွဲမုာ် ပှၤပာ်ကဲလိာ်သးအဃိန့ၣ် ပှၤကွဲမုာ်လိာ်သးလီၤ. ပှၤတပၢနုာ်န့ၢ်ဆူၣ်ဘၣ်. ဒီးဖဲလၢတၢ်အိၣ်ဖှိၣ်အဆၢကတီၢ်န့ၣ် ပှၤကိးထီၣ်ဒၣ်အမံၤခီဖျိလၢမ့ၢ်အပၣ်တပၣ် မ့ၢ်ပၣ်ခီဒ်န့ၣ် ပှၤကပာ်လီၤလၢအဝဲဒၣ် agenda အပူၤကဲန့ၣ်လီၤနီၤ. လၢတၢ်အိၣ်ဖှိၣ်တၢ်ကွဲမုာ်ဒီး အခၢၣ်စးမ့ၢ်ဝဲကျိဒိၣ်ထူ, ပအဲၣ်ဒိးတဲဝဲဒၣ်ဒ် ကျိဒိၣ်ထူမ့မ့ၢ်ဝဲဒၣ် KNU ခိၣ်နၢ်အခၢၣ်စး ကွဲၤထူဝ့အခၢၣ်စးမ့မ့ၢ်ဖဲကျိဒိၣ်ထူအီၤဒုဒီး ဝဲန့ၣ်ပကသ့ၣ်ညါဘၣ်က့ၤဒၣ်ကွဲၤထူဝ့သ့ၣ်တဖၣ်အကံၢ်အကီဒီး KNU ခိၣ်နၢ်သ့ၣ်တဖၣ်အကံၢ်အကီ မ့ၢ်အိၣ်တ့ၢ် မ့ၢ်အိၣ်ဖဲလၢ ကျိဒိၣ်ထူအပတီၢ်ဘျီဒုန့ၣ် ကယဲၢ်မ့ၢ်ပှၤကညီဖီၣ်စုကဝဲၤစးထီၣ်လၢ DKBA တုၤဒၣ်လၢ PC တုၤဒၣ်လၢ KTLA သုက့ၤပာ်ဖှိၣ်ထီၣ်သးလၢ KNU လၢဝဲတသ့ဘၣ်. အဘၣ်မတၤဒ်အဃိသးလဲၣ်. နသုမ့ၢ်က့ၤကွၢ်ဝဲဒၣ်ကျိဒိၣ်ထူအကံၢ်အကီန့ၣ် ကျိဒိၣ်ထူတဂၤလဲၤတၢ်ဆါဟံၣ် လဲၤတၢ်ဆါဟံၣ်လၢ အိၣ်လၢကီၢ်အမဲရကၤကီၢ်အနံၣ် 20 ကတုၤလီၤဒီး လဲၤတၢ်ဆါဟံၣ်တဂၤမးတဘၣ်ဒံးဒီး ဝဲန့ၣ်မ့ၢ်ကဲ KNU အခၢၣ်စးဖဲလၢအပတီၢ်ဖဲန့ၣ်ဘျီန့ၣ် KNU န့ၣ်မး အကဲဝဲဒၣ်ပှၤကညီလၢလၢကဲထွံၣ်လံ, ကဲထွံၣ်လၢဘၣ်အပီၢ်ဝးခံလံ, ကဲဝဲဒၣ်ထွံၣ်ယဲသိးဒီး ဝဲကျိဒိၣ်ထူန့ၣ်လံ. အဃိသတးန့ၣ်ဒီး သုမ့ၢ်ပာ်ကဲကျိဒိၣ်ထူလၢသုမ့ၢ် represent ဝဲဒၣ်ကျိဒိၣ်ထူလၢ KNU ခၢၣ်စးလၢဟီၣ်ခိၣ်ဒီတဖျၢၣ်, ဟီၣ်ဒီတဖျၢၣ်လၢကမျၢၢ်ကိးဂၤဒဲးအမဲာ်ညါလၢသုမ့ၢ်တူၢ်လိာ်လၢကျိဒိၣ်ထူန့ၣ် ကဲဒၣ် KNU ခၢၣ်စးခီဒုဒီး ဝဲန့ၣ်ကမျၢၢ်ထံဖိကီၢ်ဖိပဲာ်ထံနီၤဖးက့ၤ ပှၤကညီလၢအဝဲဒၣ် အတကျၢၤသံတကျီၤတကီသံနီတမံၤမံၤဘၣ် လီၤရၢၢ်လီၤစၢၢ်တဂၤန့ၣ် ပှၤလဲၤပာ်လၢ KNU ခၢၣ်စးန့ၣ် နတလိၣ်တဲလၢၤဘၣ် KNU ခိၣ်နၢ်သ့ၣ်တဖၣ်အတၢ်အိၣ်မူအသကဲးပဝးလၢ အကပၢထံပၢကီၢ်လၢခါဆူညါအဂီၢ်န့ၣ် ဒီးတကးဒံးဘၣ် ဖဲလၢပှၤဘျီးဝဲကျိတထူဝံၤအလီၢ်ခံန့ၣ် ဝဲတဂၤဟဲပၢၢ်ထီၣ် SK ဟဲပၢၢ်ထီၣ်န့ၣ် တၢ်လၢ SK န့ၣ် အကဲမတၤတဂၤလဲၣ်. အကဲဒၣ်ဝဲဒၣ်ဒုးယၤခိၣ်လ့သ့ ဒုးယၤခိၣ်အဝဲဒၣ်လ့သ့အဖိဒိၣ်ခွါတံၤတံၤလီၤ. ယတဲသုကဲသိး ကျိဒိၣ်ထူသ့ၣ်အလီၢ်ခံန့ၣ် မတၤတဂၤအိၣ်လဲၣ်. အိၣ်ဒၣ်ပဒိၣ်ကျၢၤစ့ ပဒိၣ်တီနံသ့ၣ်ဒီး ပှၤကညီလၢမၤဃုာ်တၢ်လၢ NUG သ့ၣ်တဖၣ် ပှၤကညီလၢမၤသကိးတၢ်ဒီး အဝဲဒၣ် KNU ခိၣ်နၢ်လၢအအၢအသီသ့ၣ်တဖၣ်န့ၣ်လီၤ. ယတလံၣ်သုဘၣ်. ဖးဒါပံာ်သရၣ်ဝါဒိၣ်အပုၢ် ဖးဒါပံာ်န့ၣ် တဲဒၣ်လၢပဒိၣ်ကျၢၤစ့ကအိၣ်ကိးနံၤဒဲးလီၤ. အဃိသတးန့ၣ် တလိၣ်ဖံးလိၣ်မၤဘၣ်ဘၣ်တဒူၣ်န့ၣ်, အန့ၣ်ဟံၣ်လၢလၢပ KNU ခိၣ်နၢ်အိၣ်ကနၤလီၤ. ဘၣ်မနုၤအဃိသတးလၢအဝဲသ့ၣ်န့ၣ် ဘၣ်ဟးသီဝဲဒၣ်ပှၤနါစိၤ ပှၤကၢၣ်သံကျူသံ ပှၤတဲဝဲဒၣ်ဘၣ်. ဒီးအဝဲသ့ၣ်န့ၣ် ကဲခိၣ်ကဲနၢ်လၢပှၤကတိၤတၢ်ပၢလၢ KNU အပူၤညါ, ဟးငါလီၤဝဲဒၣ်ပှၤတဒူၣ်အံၤလၢကဘၣ်ဟးတဲဟးဂီၤက့ၤအပှၤကလုာ်န့ၣ် ခိၣ်နၢ်ဒ်န့ၣ်တကလုာ်န့ၣ် သုက့ၤကွၢ်ကဒါက့ၤအကံၢ်အကီန့ၣ် အကံၢ်အကီအိၣ်ထဲလဲၣ်န့ၣ် သုပဲာ်ထံနီၤဖးကဒါက့ၤ. လၢညါခါန့ၣ် ဖးဒါပံာ်နာ်က့န့ၣ် ဟဲကိးယၤလီၤ. မ့ၢ်ယနုာ်လီၤလၢပိာ်မုၣ်ကရၢကျါဧါ, မ့ၢ်အဝဲဒၣ်နဘၣ်သးတဲလၢပဒိၣ်ကျၢၤစ့ဧါ, ဟဲကိးယၤလဲလိာ်လီၤ. ဖဲန့ၣ်န့ၣ် ယသ့ၣ်ညါထံၣ်ဃီလီၤ အဝဲသ့ၣ်လီၢ်ခံန့ၣ် အိၣ်ဒၣ်ပဒိၣ်ကျၢၤစ့လၢ ကွဲၤထူဝ့ လၢအဝဲဒၣ် တီနံ သုတဘၣ်ဆိကမိၣ်လၢပှၤတဒူၣ်အံၤ ธรรมดา ဘၣ်. ပှၤတဒူၣ်အံၤတကျၢၤဘၣ်လၢကီၢ်အမဲရကၤပူၤန့ၣ် ဆိကမိၣ်လၢအတပံတကၠီၣ်ဘၣ်လီၤ. ဘၣ်ဆၣ်သနာ်က့န့ၣ် ဘၣ်တၢ်သီအီၤလၢခိၣ်နၢ်လၢဖးဒိၣ်ကံ, ဒီးခိၣ်နၢ်လၢအဖးဒိၣ်ကံတဒူၣ်အံၤနာ်က့န့ၣ် ပှၤကညီလၢအခိၣ်နူာ် ပှၤကညီလၢအခိၣ်နူာ်မ့ၢ်ပိာ် ပှၤကညီလၢအဝဲမ့ၢ်သ့ၣ်ညါထံရူၢ်ကီၢ်သဲး ပှၤကညီလၢအမ့ၢ်ဝဲဒၣ်န့ၣ် တမၤဃုာ်အီၤက့ၤဘၣ်မး. နကွၢ်စၢၤဝဲ KNU ခၢၣ်စးသ့ၣ်တဖၣ်လၢတဲလၢ KNU ခၢၣ်စးန့ၣ် သုလဲၤကွၢ်စၢၤဝဲ ဟဲအိၣ်လၢပှၤထံပှၤကီၢ်နာ်က့န့ၣ် တိထံတိကီၢ်ဖျိဖဲလဲၣ်. လဲၤတၢ်ဆါဟံၣ်မးတဘၣ်ဘၣ်. တကးဒံးဘၣ်န့ၣ် မၤတၢ်တမံၤမးတဘၣ်ဘၣ်. အန့ၣ် အဝဲသ့ၣ်သိဝဲဒၣ်လၢကဘၣ်တဲဟးဂီၤကီၢ်သူလ့ၤသုးမုၢ်ဒိၣ် ကဘၣ်တဲဟးဂီၤဝဲဒၣ်ဖုနဒါ. ဘၣ်ဆၣ်သနာ်က့န့ၣ် အဝဲသ့ၣ်မၤတၢ်န့ၣ် ကမၣ်ဖးဒိၣ်ညါမး. လီၤလီၤနခးသိဝဲညီဒ်သိးဒီးလၢနါစိၤတဒူၣ်တထၢန့ၣ်, နလဲၤ အဝဲဒၣ်နလဲၤသိဝဲညီလၢဘၣ်ကူၣ်ဘၣ်ကူၣ်သ့နီတဂၤလၢတဲဒၣ်လၢ respect တဲဒၣ်လၢဝဲဒၣ်န့ၣ်, နကံၢ်နကၠီကထီၣ်က့ၤ, ဒီးကမျၢၢ်ထံဖိကီၢ်ဖိနာ်က့ ကအိးထီၣ်မဲာ်ဒီးကနၣ်ဝဲဒၣ်က့ၤ, နလဲၤမၤလၢသ့ကစၢ်ပံၤကစၢ်ညါဖီကစၢ်တဒူၣ်ဘျီဒုး, ဒိးတဲယၤ, ဒိးတဲအဂၤတဆံတလီၤလီၤဝဲဒၣ်ပှၤကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့တဂၤဘၣ်န့ၣ် ပှၤကညီလၢအံၤအဝဲဒၣ် SK တဂၤန့ၣ်န့ၣ်, သုးက့လွံၢ်ဒုးယၤခိၣ်အဖိဒိၣ်ခွါတတံၢ်လီၤ. အဝဲန့ၣ်န့ၣ် ပှၤတဒူၣ်န့ၣ်န့ၣ် ပှၤအိၣ်အလီၢ်ခံန့ၣ် ပှၤဒိၣ်ပှၤထီလဲၣ်လဲၣ်လီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်စ့ၢ်ကီးလၢ KNU ခိၣ်နၢ်န့ၣ် တအဲၣ်တၢ်ဃူတၢ်ဖိးဘၣ်. အတအဲၣ်စ့ၢ်ကီးအပှၤ, အတဲလၢဟဲက့ၤမၤသကိးလၢပှၤ ဟဲက့ၤမၤသကိးလၢပှၤ, ပှၤထီၣ်တၢ်အိၣ်ဖှိၣ်ယဲၢ်န့ၣ် ခဲပာ်ဖျါသးန့ၣ် ကတဲအါလၢနကမျၢၢ်ထံဖိကီၢ်ဖိလၢ social media ဖီခိၣ် လၢသုတမၤနီတဘျီဘျီဘၣ်န့ၣ်, သုမၤမးတဘူၣ်ဘၣ်. ကဲသိးကီၢ်သူလ့ၤသုးမုၢ်ဒိၣ်န့ၣ် တၢ်မတၤဒုးကဲထီၣ်သးလၢ အဝဲသ့ၣ်တၢ်ဖံးတၢ်မၤကျါ တၢ်မတၤဒုးကဲထီၣ်သးန့ၣ် ကမျၢၢ်ထံဖိကီၢ်ဖိသ့ၣ်ညါကိးဂၤဒဲးလီၤ. အဘၣ်လဲၣ် မၤပျီပျီအီၣ်ပျီပျီလဲၤပျီပျီလီၤ. တၢ်လၢနကသူၣ်ထီၣ်နထံနကီၢ်န့ၣ် ကမျၢၢ်ကဘၣ်ဃုထၢနၤ, ကမျၢၢ်ကဘၣ်သ့ၣ်ညါနတၢ်လဲၤကျဲ, ကမျၢၢ်ကဘၣ်သ့ၣ်ညါနမၤမတၤဒ်လဲၣ်. တဘၣ်မ့ၢ်လၢ ကဲသိး KNU ခိၣ်နၢ်န့ၣ် မၤမတၤဒ်လဲၣ် ကမျၢၢ်တသ့ၣ်ညါဘၣ်. ဆါလီၤကီၢ်ရ့ၣ်ဘျံးတဝဲၢ်လၢာ်လံ ကမျၢၢ်တသ့ၣ်ညါဘၣ်. တုၤလၢကမျၢၢ်ဘၣ်စံၣ်မး, ကမျၢၢ်ဘၣ်ပျီပျီမး, ကမျၢၢ်သ့ၣ်ညါလၢ အီ ဆါကီၢ်ရ့ၣ်ဘျံးတဝဲၢ် ဘၣ်တၢ်ဆါအီၤလံမုၢ်, နထံၣ်ဧါ, တကဲန့ၣ်. အဃိန့ၣ် အဝဲသ့ၣ်မၤဘံၣ်မၤဘၢဝဲဒၣ်တၢ်လၢ အဝဲဒၣ်အပှၤကလုာ်မဲာ်ညါန့ၣ် အါတလၢမး အါတလၢ. အဃိသတးန့ၣ် ဘၣ်မနုၤအဃိသတးလၢ ကရၢသ့ၣ်တဖၣ်န့ၣ် လီၤမုၢ်လီၤဖးလဲၣ်. ကရၢသ့ၣ်တဖၣ်န့ၣ် လီၤမုၢ်လီၤဖးခီဖျိလၢ အဝဲသ့ၣ်မၤလံၣ်မၤလီ မၤလံၣ်မၤလီ ပှၤမ့ၢ်သ့ၣ်ညါ ကရၢသ့ၣ်တဖၣ်မ့ၢ်သ့ၣ် ပကဲသိးပှၤကညီမ့ၢ်သ့ၣ်ညါတဂၤဘျီန့ၣ် ပှၤဒူၣ်မၤတၢ်ကဲမ့ၢ် အ့ၣ်လိာ်သး အ့ၣ်လိာ်သးလီၤလီၤဖး မၤဒီးမၤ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  တမၤတၢ်ပျီပျီပျီရှဲရှဲဘၣ်, တတၢၣ်ပီလၢၤဘၣ်ညီနီတဂၤဘၣ်, မၤတဒူၣ်အီၣ်တဒူၣ် လံၣ်တဒူၣ် မၤသံ မ့ၢ်ဝဲမ့ၢ်သ့ၣ်ညါဝဲသ့ၣ်တၢ်ကူၣ်မၤသံကွံာ် မ့ၢ်ဝံၤလီၤဒုဒီး မၤဒီးယဲလီၤ ဟဲအါထီၣ်လၢသီတဒူၣ်. အဃိသတးန့ၣ် KNU န့ၣ် ခီဖျိလၢအတၢ် ပကတဲလဲၣ် တၢ်တၢၣ်ပီတၢၣ်ပီလိာ်သးလၢကမျၢၢ်ထံဖိကီၢ်ဖိ လၢ social media ခိၣ်မ့ၢ်ဂ့ၤ လၢ public မ့ၢ်ဂ့ၤ အတအိၣ်ဘၣ်အဃိသတးန့ၣ် အကမျၢၢ်န့ၣ် မ့ၢ်ခိၣ်အကမျၢၢ်တသ့ၣ်ညါဘၣ်မၤမတၤဒ်လဲၣ်. အဃိသတးန့ၣ် တုၤဒၣ်လဲာ်လၢ ဟးဆါအီၣ်ပှၤကညီမၤထီၣ် casino မၤထီၣ်ဝဲဒၣ် အဝဲဒၣ်ဟးဆါလီၤဟီၣ်ခိၣ်လီၢ်ဒ်န့ၣ်က့ ကမျၢၢ်သ့ၣ်ညါ. မ့တမ့ၢ်လၢတၢ်ကစီၣ်သန့လၢထံဂၤကီၢ်ဂၤတဲဘၣ်န့ၣ် ပပှၤကညီဖိန့ၣ် တသ့ၣ်ညါလၢပခိၣ်ပနၢ်မၤမတၤဒ်လဲၣ် ပတသ့ၣ်ညါဘၣ်ဒံးဘၣ်. အဃိန့ၣ် ခိၣ်နၢ်လၢအတီအလိၤန့ၣ် အတမၤဘံၣ်မၤဘၢတၢ်နီတမံၤဘၣ်လၢအထံဖိကီၢ်ဖိမဲာ်ညါ, ကမၤဝဲဒၣ်ပျီပျီရှဲရှဲလၢအထံဖိကီၢ်ဖိမဲာ်ညါလီၤ. ခဲခဲအံၤန့ၣ် နကွၢ်စၢၤဝဲမး, တၢ်ကီတၢ်ခဲဘၣ်အဝဲသ့ၣ်လၢအဝဲသ့ၣ်ငါလီၤဘၣ်ဝဲဒၣ် ငါကမၣ်လီၤဝဲဒၣ် မဲာ်သမံးခံ, မၤဝဲဒၣ် casino ဃဲသဲယိၣ်လၢမဲာ်သမံးခံလၢအဝဲဒၣ်သုးက့လွံၢ်န့ၣ်, ငါလီၤကမၣ်ဒၣ်အဝဲဒၣ် KK Park တၢ်လီၢ်တၢ်ကျဲန့ၣ်, ထံဂၤပယီၤ, ပယီၤမ့ၢ် online မ့ၢ်တပာ်ဖျါထီၣ် လံာ်စးဆိလၢ social media ဖီခိၣ်လၢ တၢ်မၤဝဲအံၤန့ၣ် တမ့ၢ်ပှၤဘၣ်, တၢ်မၤဝဲအံၤန့ၣ် KNU စဲလီၤ, KNU ငါလီၤဝဲဒၣ်လီၤ, တမ့ၢ်ဘၣ်ထဲလၢပှၤဘၣ်ဒ်န့ၣ် တၢ်ခဲလၢာ်ခဲဆ့န့ၣ် က့ၤဘၣ်ဒိဖဲလဲၣ်, က့ၤဘၣ်ထံး direct ဒ်လၢပပှၤကညီဖိခဲလၢာ်လီၤ. ပယီၤဟဲစးအီၣ်နာ်က့န့ၣ် တဘၣ်ဒိဘၣ်ထံးပယီၤနီတစဲးဘၣ်ဒံးဧါ. အဘၣ်လံ, မၤတၢ်ပှဲၤမံၤလဲၣ် တတၢၣ်ပီၣ်တၢၣ်ပီလၢကမျၢၢ်ထံဖိကီၢ်ဖိဘၣ်အဃိသတးန့ၣ် မၤတၢ်ပှဲၤမံၤလဲၣ် ဘၣ်သးမၤလံၣ်အီၣ်တၢ်လီၤ. မၤပှဲၤမံၤလဲၣ် ဘၣ်သးလၢကမျၢၢ်တသ့ၣ်ညါဘၣ်, မၤပှဲၤမံၤလဲၣ် ဘၣ်သးအီၣ်တဒူၣ်တထၢလီၤ. နထံၣ်ဧါ, သုထံၣ်လံဧါန့ၣ်. အဃိန့ၣ် ဘၣ်ဃးဒီးလၢတၢ်အိၣ်ဖှိၣ်လၢ Zoom meeting မ့ၢ်ဂ့ၤ, အကဲဝဲဒၣ် example for the leader, အကဲဒၣ်တၢ်ဒိဂ့ၤ, အဒိဂ့ၤတဲာ်ဘၣ် ဖးဒိၣ်တခါလၢလၢ ပကမျၢၢ်သ့ၣ်တဖၣ်ကအိးထီၣ်မဲာ်. သုမ့ၢ်လီၢ်ကီၢ်ခိၣ်နၢ်လၢအတီအလိၤန့ၣ် သုခိၣ်သုနၢ်န့ၣ် တဲဒၣ်လၢသုလၢ public ကဘၣ်ဘူၣ်. သုခိၣ်သုနၢ်မၤမနုၤတၢ်လၢသုဂီၢ်လဲၣ်. သုခဲခဲသုခိၣ်သုနၢ်တဲ အဲၣ်ကပယီၤကစၢ်ဖိ, တီနံၤဟိးထီၣ်ဒီး ယလၢမြန်မာ ဟဲ ပြည်ထောင်စု, တီနံၤတဲ ပြည်ထောင်စု လီၤန့ၣ် အတီနံၤတဲန့ၣ် အမ့ၢ်အသး, သုတၢ်ဃုသ့ၣ်ညါတအိၣ်ဘၣ်. လၢပှၤ brainwash န့ၣ် သုတနီၤဒုးပှၤကတဲသုလီၤ. တၢ်လၢပှၤအီၣ်ဘၣ်တဒူၣ်န့ၣ် ပှၤတတဲသုဘၣ်. တၢ်လၢပှၤမၤလၢကဟးဂီၤ ပှၤဆါအီၣ်သုကန့ၢ်တဒူၣ်န့ၣ်, ပှၤကမၤဟးဂီၤသုတၢ်လီၢ်တၢ်ကျဲတဒူၣ်န့ၣ် မတဂၤမးတလဲၤတဲသုဘၣ်. သုထံၣ်ဧါန့ၣ်, ပှ့ၢ်လ့မူတအိၣ်ဘၣ်. တၢ်လၢခိၣ်နၢ်န့ၣ် ပှ့ၢ်လ့မူလဲၣ် ထံဖိကီၢ်ဖိကဘၣ်အိၣ်. အအံၤဘၣ်ဃးဒီးတၢ်ဂ့ၢ်တၢ်ကျိၤလၢကွဲးထူဝ့ဟးငါလီၤဟီၣ်ခိၣ်လီၢ် ဟးမၤထီၣ် casino ဟးမၤ human trafficking, နကွၢ်စၢ်သုးက့လွံၢ်ဃုတဘ့ၣ်န့ၣ်, နလဲၤန့ၣ် ပှၤတဲဟီၣ်ခိၣ်တခါအံၤ, ဟီၣ်ခိၣ်တခါအံၤပှၤပှ့ၤလံ အဝဲပှ့ၤလံ, ပှၤကတ့ထီၣ်မနုၤလီၤ casino. နလဲၤဒီးတကၢဒီး ပှၤတဲဟီၣ်ခိၣ်လီၢ်တခါပှၤကိးဆါလီၤမ့ၢ်ဧါ, ဖိဒိၣ်မုၣ်ပှၤပှ့ၤဝဲလံ, ပှၤပှ့ၤဒီး ပှၤကသူၣ်ထီၣ်မနုၤလီၤ casino. ပပှၤကညီကီၢ်ပူၤန့ၣ် ခဲကဲအံၤန့ၣ် တၢ်ဒုးတၢ်ယၤအိၣ်နာ်က့န့ၣ် ပှၤတၢ်သူၣ်ထီၣ်လၢပှၤကသူၣ်ထီၣ်န့ၣ် ပတနၢ်ဟူဘၣ်လၢကၠိ, တၢ်ဆါဟံၣ်, တၢ်နီတမံၤဘၣ် casino. 101 လဲၤခွဲ လဲၤမၤပျီမတၤဒု မတၤဒု, မၤမတၤလဲၣ် ကတ့ထီၣ် casino. သုဆိကမိၣ်ပျးစၢ် သုတၢ်အိၣ်မူခါဆူညါ ပပှၤကညီဖိ, အဝဲဒၣ် ဖိဒံဖိသၣ်သူၣ်ဘီၣ်သးစၢ် ခါဆူညါ next generation ကဘၣ်အိၣ်မူက့ၤဒ်လဲၣ်, ကဘၣ်အိၣ်မူလၢ casino လၢ်. သုဆိကမိၣ်စၢ် သုထံသုကီၢ်တအိၣ်ဘၣ်, နသုထံသုကီၢ်တအိၣ်ဘၣ်န့ၣ် တၢ်သိၣ်တၢ်သီန့ၣ် သုတအိၣ်ထီၣ်တသ့ဘၣ်. သုပဒိၣ်တအိၣ်ဘၣ်န့ၣ် သုတၢ်သိၣ်တၢ်သီန့ၣ်အိၣ်တသ့ဘၣ်. ပှၤကညီလၢအအိၣ်ဒီးပဒိၣ်တဖုန့ၣ် တဘၣ်တၢ်တူၢ်လိာ်ဘၣ်. ပှၤကညီလၢတမၤထီၣ်ပဒိၣ်ဘၣ်, မၤအီၣ်တူၢ်အီၣ်ကလိၤလၢကလဲၤဝဲဒၣ်ယဲတစိၤလၢအသးခီဒုန့ၣ် အဝဲဒၣ်ဟမၤထီၣ်ပဒိၣ်တဘူၣ်ဘၣ် အဘၣ်လီၤ. မ့ၢ်မၤထီၣ်ပဒိၣ်န့ၣ် ကဖျါလၢအစၢ်စဲးဝဲဒၣ်ပယီၤသုးမီၤစိရိၤမး ဒုးဒၣ်ခဲအံၤတဲလၢစၢ်စဲးပယီၤ, ဟ့, ဘၣ်ဃးဒီးလၢဒုးဒၣ်ဝဲအံၤန့ၣ် အဝဲသ့ၣ်မၤဒၣ်မလောက်လေး မလောက်စား ကလေးကစားနေတာနော်. 76 နှစ်ကျော်ပြီလေ, သူတို့ကစားနေတာ. ပြည်သူ မသိတဲ့ပြည်သူကတော့ စစ်သားတွေသေနေတာပဲ, နင်တို့ရဲ့ KNU ခေါင်းဆောင်ဦးနုနော်, လူယုတ်မာတဲ့, လူယုတ်မာအလုပ်တွေက နင်တို့မသိဘူး. သူတို့ကလူယုတ်မာတွေ, ကိုယ့်ဘက်ဝဖို့အတွက်ပဲ သူတို့လုပ်တယ်. ပြည်သူငြိမ်းချမ်းဖို့အတွက် သူတို့လုပ်ပေးတာမဟုတ်ဘူး. သိလား? ဒီကွယ်ထူဝ့ကောင်ကလေ, တစိၤတစိၤ, ပှၤကညီလၢကမၤလီၤမၢ်ဝဲဒၣ်ပပှၤကညီဖိပပှၤကလုာ်န့ၣ် ကွယ်ထူဝ့န့ၣ်လီၤ. အဃိသတးန့ၣ် ပှၤကညီဒီးကျိၣ်ဒိၣ်ထူလၢပှၤတသိလၢတၢ်ကရၢကရိနီတမံၤမံၤဘၣ်. လၢကဟဲလၢပှၤခၢၣ်စးမတၤဒ်လဲၣ်မးန့ၣ် အဝဲဒၣ် ပှၤတသိဘၣ်. ဟဲလၢကွယ်ထူဝ့အလီၢ်တဲဝဲဒၣ်. နသုဘၣ်ဆိကမိၣ်လၢတၢ်ဝဲန့ၣ်သ့န့ၣ်, သုကဘၣ်ဆိကမိၣ်လၢတၢ်ဝဲန့ၣ်. သုမ့ၢ်က့ၤကွၢ်ကဒါက့ၤထံထံန့ၣ် ခိၣ်နၢ်လၢတပှ့ၢ်လ့မူလၢပြည်သူဘၣ်န့ၣ်, ခိၣ်နၢ်ဝဲန့ၣ် ခိၣ်နၢ်လံၣ်အီၣ်တၢ်လီၤ. ခိၣ်နၢ်လၢမ့ၢ်ပှ့ၢ်လ့မူလၢကမျၢၢ်န့ၣ် ခိၣ်နၢ်လၢတၢ်လံၣ်တၢ်လီတအိၣ်ဘၣ်လီၤ. ဝဲန့ၣ် ပြည်သူသိဖို့လိုတယ်, ပြည်သူသိဖို့လိုတယ်. ခဲခဲနကွၢ်စၢ်ဆၢသဒီး ကွယ်ထူဝ့အဆါလီၤ တၢ်ဂ့ၢ်တၢ်ကျိၤလၢကဲထီၣ်လၢပဝဲဒၣ်ကရင်ပြည်နယ်န့ၣ် ထံဖိကီၢ်ဖိသ့ၣ်ညါဝဲလၢအခီၣ်ထံး, ထံဖိကီၢ်ဖိကတြီဖဲန့ၣ်, ထံဖိကီၢ်ဖိကစးဒးပၠးဖဲန့ၣ်, ထံဖိ အကဲထီၣ်တသ့ဘၣ်. ကဲထီၣ်မ့ၢ်တသ့ဘၣ်ခီန့ၣ် တၢ်ဖံးတၢ်မၤတဒူၣ်နာ်က့န့ၣ် အကဲထီၣ်သးတသ့စ့ၢ်ဘၣ်ဒ်ဧါ. ခီဖျိလၢအဝဲသ့ၣ်မၤဘံၣ်မၤဘၢတၢ်, လံၣ်အီၣ်တၢ် လိအီၣ်တၢ် မၤအီၣ်တၢ်လၢကမျၢၢ်တသ့ၣ်ညါဘၣ်. အဃိသတးန့ၣ် ဘၣ်ကီဘၣ်ခဲက့ၤဝဲဒၣ်လၢပှၤကညီလၢတကျၢၤလဲၤကျၢၤလဲၤဘၣ်သ့ၣ်တဖၣ်န့ၣ်, နသုလဲၤကွၢ်စၢ်သုးက့နွံ, နလဲၤဝဲတဂၤတဂၤလၢကဆိကမိၣ်လၢ ယတၢ်အိၣ်မူယကမၤ, နီတနံၣ်ဒီးယကမၤန့ၢ်ကါ, နီတနံၣ်ဒီးယကမၤန့ၢ်အဝဲဒၣ်, ယကတ့ထီၣ်ယဟံၣ်, ယဖိသ့ၣ်တဖၣ်န့ၣ် ယကဒိးဆှၢလၢကၠိ ယကမၤန့ၢ်တၢ်ကူၣ်ဘၣ်ကူၣ်သ့တအိၣ်နီတဂၤဘၣ်. အဖိန့ၣ်မၢဝဲမ့ၢ်သ့န့ၣ် အဖိန့ၣ်မၢဝဲမ့ၢ်သ့န့ၣ်, ဘၣ်သးလဲၤဒိးငါအီၤလီၤ, ဒိးငါဝဲဒၣ်လံ, လဲၤတူၢ်ငါအီၤလံ. တၢ်ကူၣ်ဘၣ်ကူၣ်သ့တဘၣ်ဆိကမိၣ်ဘၣ်. ဘၣ်လဲၣ်, အဝဲသ့ၣ်လိၣ်ဘၣ်စ့လၢကဘၣ်ဂဲၤလိာ်ကွဲ, အဝဲသ့ၣ်လိၣ်ဘၣ်စ့လၢအဝဲဒၣ်ကဘၣ်အီသံး, တၢ်ဒိၣ်ထီၣ်ထီ, environment လၢနအိၣ်လၢတအိၣ်ဒီးတၢ်ဒိၣ်ထီၣ်ထီထီၣ်ဘၣ်န့ၣ်, နတဘၣ်သးဆိကမိၣ်တၢ်ဒိၣ်ထီၣ်ထီထီၣ်က့ၤဘၣ်လီၤ. Environment လၢနမ့ၢ်အိၣ်လၢအန့ၣ်အကၣ် တပာ်ဒိၣ်တၢ်ကူၣ်ဘၣ်ကူၣ်သ့ဘၣ်, တပာ်ဒိၣ်စ့ၢ်ကီးအဝဲဒၣ်တၢ်လဲၤထီၣ်လဲၤထီဘၣ်. အဝဲအိၣ်ဝဲဒၣ်တနံၤဂီၢ်တဟးဂီၤနာ်က့န့ၣ် အိၣ်ဝဲဒၣ်သ့လီၤ. အဆိကမိၣ်တၢ်နီတမံၤဘၣ်. တၢ်လၢအဘၣ်သးမၤဝဲတဒူၣ်န့ၣ် မ့ၢ်မၤဝဲကိးနံၤဒဲးန့ၣ် အသးမုာ်လီၤ. အဝဲန့ၣ်န့ၣ် ပဝဲဒၣ်ပှၤကညီခိၣ်နၢ်န့ၣ် အဝဲဒၣ်မၤဟးဂီၤပှၤဒ်န့ၣ်, ကဲသိးဒီးအယီၢ်တံၢ်ပှၤကန့ၢ်န့ၣ် မၤဟးဂီၤပှၤလၢလီကစား, မၤဟးဂီၤပှၤလၢ အဝဲဒၣ် တၢ်တၤကျိၣ်တၤစ့, သ့ၣ်ဖိမ့ၤဖိ, အဘျီဒ်န့ၣ် မူးယစ်ဆေးဝါးသ့ၣ်တဖၣ်န့ၣ်, ပှၤကညီတဂၤမ့ၢ်ကဲထီၣ်သ့ၣ်ကစၢ်လီၤဒီး, နမ့ၢ်လဲၤဟ့ၣ်လီၤအသ့ၣ်တကိး အဝဲအကိာ်ပူၤပ့ၤလံဒီး နတလိၣ်မၤနီတမံၤလၢၤ. ပှၤကညီတဂၤမ့ၢ်ဟးဂီၤလၢယမူးယစ်ဆေးဝါးလံဘျီ ခိၣ်နူာ်တမၤတၢ်လဲၣ်. နလဲၤဒိးသီၣ်ထီၣ်ပိာ်မုၣ်, ပိာ်ခွါ နလဲၤဒိးသီၣ်ထီၣ်ပိာ်မုၣ်ဘျီ ခါဆ့ကၤခါသ့ဂ့ၤ သီၣ်ဝဲဒၣ်ဟါလဲၣ်. အဃိသတးန့ၣ် ဝဲဒၣ်ပခိၣ်ပနၢ်န့ၣ် ပှၤတဂၤမးတဟဲမၤသံပပှၤကလုာ်ဘၣ်. ပှၤတဂၤမးတဟဲမၤလီၤမၢ်ပပှၤကလုာ်ဘၣ်. ပကစၢ်ခိၣ်နၢ်ဂုာ်ကျဲးစၢးဝဲဒၣ်လၢ ပပှၤကလုာ်ကလီၤမၢ်အဂီၢ်န့ၣ် ဒိးအိၣ်ထီၣ်ဝဲဒၣ် casino, ဒိးအိၣ်ထီၣ်ဝဲဒၣ်လီကစား, ဒိးအိၣ်ထီၣ်ဝဲဒၣ်ဃဲသဲယိာ်, ဒိးအိၣ်ထီၣ်ဝဲဒၣ်တၢ်လၢလၢအမၤဟးဂီၤပှၤ, တၢ်လၢလၢအဆီၣ်သနံးပှၤ, တၢ်လၢလၢအတဒိးကဖီထီၣ်ပှၤဘၣ်သ့ၣ်တဖၣ်န့ၣ် အဝဲသ့ၣ်ဟဲလီၤကၠီၤဝဲဒၣ်လၢ အဝဲဒၣ်ပှၤကညီတၢ်လီၢ်တၢ်ကျဲ, ကွၢ်ဘဲကျိာ်ဒဲကဝီၤပူၤ ဖိသၣ် 16 နံၣ် ကျီသံအမိၢ်, ကျီသံ, ဖိသၣ် 16 နံၣ် ကျီသံအမိၢ် ဘၣ်လဲၣ်, အီကသံၣ်, ဘဲကျိာ်ဒဲကဝီၤပူၤ ပှၤဆါကသံၣ်ညါ ကဲသိးဒီးပှၤဆါအီၣ်ကစၢ်လိလီၤ. အဖျါလီၤလၢတမ့ၢ်တၢ်နီတမံၤဘၣ်. ကသံၣ်ကသ့ၣ်န့ၣ် လၢညါခါတပဲပဲန့ၣ် ကဘၣ်ပှဲၤယဲၢ်ပီၢ်ဃုပီၢ်, ခဲခဲကသံၣ်ကသ့ၣ်သၢပဲၣ် 50, နဆိကမိၣ်ပျးစၢ်မး, ဝံၤန့ၣ်ဖဲလၢအဖီခိၣ်န့ၣ် ကသံၣ်သ့ၣ်တဖၣ်န့ၣ် ကသံၣ်သ့ၣ်တဖၣ်န့ၣ် အိၣ်န့ၣ်လၢအပတီၢ်ဒံး, တၢ်ခါန့ၣ်သၢပဲၣ်န့ၣ် 50, လၢအဝဲတမျိုးန့ၣ် သၢပဲၣ်န့ၣ် 10, ကွၢ်ဒၣ်ယသးလၢ ပှၤပှ့ၤအီၤမ့ၢ်န့ၢ်န့ၣ်မး ဘၣ်လီၤ. အဝဲသ့ၣ်တ့ဝဲဒၣ်လၢ အစၢ် အဆူၣ်ထီၣ်စဲး ဆူၣ်ထီၣ်စဲး ဆူၣ်ထီၣ်စဲး အမ့ၢ်ဆူၣ်အပှ့ၤဒိၣ်တစဲး, ပှၤလၢပှ့ၤလၢအပှ့ၤဒိၣ်မ့ၢ်တန့ၢ်ဒီး ပှ့ၤဒၣ်လၢအစၢ်ကတၢၢ် ဘၣ်ဆၣ်နာ်က့အီဘၣ်ဒံး, နထံၣ်ဧါ, ယကတဲနၤ very dangerous. ပပှၤကညီဖိ တၢ်န့ၣ်မၢသၢဘ့ၣ်မ့ၢ်ဝဲ, ပပှၤကညီဖိန့ၣ် ကဟးဂီၤက့ၤဒ်န့ၣ်လီၤ. အတလိၣ်လၢဒုၣ်ဒါကဘၣ်ဟဲခးသံပှၤလၢဟံၣ်ပူၤလၢၤဘၣ်. တလိၣ်လၢဒုၣ်ဒါကဘၣ်ဟဲကွံာ်လီၤဘိသ့ၣ်လၢ အဝဲဒၣ် ဒဲကဝီၤပူၤဧါ, လၢဝဲဒၣ် ဒဲကဝီၤပူၤဟဲကွံာ်တဘူၣ်ဘၣ်ဘၣ်လၢယိၤကီၢ်. အဃိသတးန့ၣ် ခဲကဲန့ၣ် ပခိၣ်ပနၢ်သ့ၣ်တဖၣ်န့ၣ် မၤဘံၣ်မၤဘၢမၤဆီၣ်သနံးပှၤလၢတၢ်မူၤတၢ်ဘှီး, ကဲသိးပဒိၣ်ထီၣ်ထီထီၣ်တန့ၢ်ဘၣ်န့ၣ် ခဲခဲအံၤန့ၣ် ပဒုၣ်ပဒါန့ၣ် တမ့ၢ်စ့ၢ်ကီးပယီၤသုးမီၤစိရိၤဘၣ်. ပဒုၣ်ပဒါန့ၣ် အိၣ်ဒၣ်လၢပခိၣ်ပနၢ်လၢအပၢပှၤသ့ၣ်တဖၣ်န့ၣ်လီၤ. မၤဟးဂီၤပှၤသ့ၣ်တဖၣ်န့ၣ်လီၤ. ကဲသိးလၢပမ့ၢ်ဟးဂီၤပတၢ်ဒိၣ်ထီၣ်ထီထီၣ်မ့ၢ်ဘၣ်န့ၣ် အဝဲသ့ၣ်နာ်က့န့ၣ် ကမၤဒိၣ်ထီၣ်ဝဲဒၣ်ထဲလၢအကစၢ်ဟံၣ် ကစၢ်ဒံၣ်ကစၢ်ဖိဒီး ပၢဒၣ်ဝံၤဒီးဒိးထီၣ်ဒီးအဖိဒီး အဖိန့ၣ်ဟံးဒီးတၢ်ကူၣ်ဘျီဟံးဒီးလၢအပၢ်အိၣ်ဒီး ဝံၤန့ၣ်ပှၤကညီလၢဘၣ်ကီဘၣ်ခဲန့ၣ် မတၤတဂၤလဲၣ် ကမျၢၢ်, ကမျၢၢ်သ့ၣ်တဖၣ်န့ၣ် တုၤလၢမ့ၢ်ဟးဂီၤဟးဂီၤဟးဂီၤန့ၣ် လီၤမၢ်ထီၣ် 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 လၢခံကတၢၢ်န့ၣ်မနုၤလီၤ. နပှၤကလုာ်လီၤမၢ်လံ, နပှၤကလုာ်လီၤမၢ်လံ, နဃုက့ၤတဂၤမးတဘၣ်လၢၤဘၣ်. လၢအအိၣ်တ့ၢ်ဒုန့ၣ် ကထီၣ်ပှၢ်လၢယိၤ, လၢအအိၣ်တ့ၢ်ဒုကထီၣ်ပှၢ်လၢပယီၤအိၣ် တလၢၤအိၣ်, ဝံၤလီၤန့ၣ် ကဘၣ်လဲၤထီၣ် ကဘၣ်သိၣ်လိပယီၤလံလီၤ. Next generation နပှၤကညီကျိာ်လီၤမၢ်ကဒီးလံ. လီၤမၢ်လၢာ်လံမးန့ၣ် ပှၤကညီလၢအမၤလီၤမၢ်တၢ်သ့ၣ်တဖၣ်န့ၣ် မတၤတဂၤလဲၣ်. နကစၢ်ခိၣ်နၢ်လီၤ. သ့ၣ်ညါ ပဲာ်ထံနီၤဖး ခီဖျိလၢပှ့ၢ်လ့မူၣ်တအိၣ်ဘၣ်. ပှ့ၢ်လ့မူၣ် မရှိဘူး။ သူတို့လုပ်မယ်ဆိုရင် သူတို့လုပ်မယ်ဆိုရင်လည်း ပြည်သူမသိဖို့ သူတို့လုပ်တာ။ ဘာဖြစ်လို့လဲဆိုတော့ ပြည်သူသိမယ်ဆိုရင် ပြည်သူမကြိုက်ဘူးလေ။ ပြည်သူကာကွယ်မှာပဲလေ။ အဲ့ဒါကြောင့်မလို့ သူတို့က ခိုးစား ခိုးစားတာ။ သူတို့က ခိုးစားမှ စားလို့ကောင်းတာ။ နကွဲးထူဝ့န့ၣ် အီၣ်ဟုၣ်တၢ်လဲၣ်လဲၣ်လဲၣ်, မၤအီၣ်ဟုၣ်တၢ်လဲၣ်လဲၣ်လီၤ. ကမျၢၢ်ထံဖိကီၢ်ဖိသ့ၣ်ညါပှဲၤမံၤလဲၣ် ကွဲးထူဝ့တၢ်ဖံးတၢ်မၤ နီတမံၤမံၤဘၣ်. အဝဲန့ၣ်တမ့ၢ်ခိၣ်နၢ်လၢအတီအလိၤဘၣ်. ခိၣ်နၢ်လၢလံၣ်အီၣ်တၢ် လီအီၣ်တၢ် ကဘျၣ်အီၣ်တၢ်တဒူၣ်န့ၣ်, ကွဲးထူဝ့န့ၣ် အကမၤလီၤမၢ်သုပှၤကလုာ်, ကယဲၢ်မ့ၢ်ခိၣ်နၢ်လၢအမံၤထီၣ်လၢ social media ဖိလၢမၤတၢ်မူၤတၢ်ဘှီးမးလၢ ဒိၣ်ဟးထီၣ်ခဲလၢာ်. သုတဘၣ်သးဟးက့ၤလၢကီၢ်သူလ့ၤသုးမုၢ်ဒိၣ်ကျါဘၣ်, သုကွၢ်ဝဲဒၣ်ဖုဘိၣ်မၠးအဖိခွါဖုနဒါတမုာ်ဘၣ်. Okay, ခိၣ်နၢ်လၢသုမ့ၢ်ပာ်သးလၢသုမၤလၢသုထံကီၢ်ဒီးပှၤလီၤ, ခိၣ်နၢ်လၢအတၢ်ကမၣ်အိၣ်န့ၣ် နီၣ်ဟးထီၣ်ခဲလၢာ်. သုခိၣ်သုနၢ်လၢ KNU အပူၤန့ၣ် လၢအပၢတၢ်ပြၢသ့ သူၣ်ဘီၣ်သးစၢ်အိၣ်ဒီဒူၣ်, အဘၣ်လဲၣ်သုမၢသးတတိၤ, ဟါ, သုဘၣ်တလီၢ်ကီၢ်သုထံသုကီၢ်, သုအီၣ်ယံာ်တံၢ်အီၣ်သးဒီကဘျံးအီၣ်ကဘျၣ်တၢ်တဘျဲဒံး. တၢ်နံၣ် 70 ဘျဲၣ်သုအီၣ်ဘၣ်လံသု, ကွဲးထူဝဲအီၤဒီးက့န့ၣ်, gas line န့ၣ်, လၢကီၢ်ရ့ၣ်ဘျံးတဝဲၢ်န့ၣ် အီၣ်ပှဲၤပှဲၤန့ၣ်ဘၣ်လံသု. နကဘၣ်သးအီၣ်က့ၤမတၤဒုလီၤ. ဟါကွဲးထူဝဲ ပမ့ၢ်က့ၤဆိကမိၣ်က့ၤကယီကယီ ပှၤကညီလၢ ခဲခဲအံၤန့ၣ် ပှၤလၢအမၤအဂုာ်ကျဲးစၢးမၤလီၤမၢ်ပပှၤကလုာ်, ပှၤကညီလၢအမၤဟးဂီၤပှၤကလုာ် ကွဲးထူဝဲလီၤ. မတၤဟဲက့ၤလီၤကၠီၤ human trafficking တၢ်မၤလၢ ရွှေကုက္ကို လဲၣ် ကွဲးထူဝဲ စဲထိမံၤထိသၣ်လၢမူထူစ့ဖိအမၤခံဂၤန့ၣ် ကနၤပိာ်လိာ်သးခံန့ၣ် အအံၤကွဲးထူဝဲအပှၤကလုာ်ဘၣ်ကီဘၣ်ခဲဟီၣ်ခိၣ်ဟိ, မ့ၢ်အီၤလဲၤအပှၤကလုာ်ဘၣ်ကီဘၣ်ခဲ မ့ၢ်အီၤလဲၤလဲၤလီၤညါန့ၣ် လီၢ်ဝဲဒၣ် အပှၤကလုာ်ဘၣ်ကီဘၣ်ခဲအကျါန့ၣ်, နကွဲးထူဝဲအိၣ်ဖျီၣ်, နကွဲးထူဝဲဟးစဉ်းစားဒၣ်, ဒီကရင်လူမျိုးပျောက်အောင် ငါဘယ်လိုလုပ်ရမလဲ, ဒီကရင်လူမျိုးက ငါတို့ဗမာ တစ်ခုတည်းသောတပ်မတော်ဖြစ်အောင် ငါဘယ်လိုလုပ်ရ, ဒါပဲ သူစဉ်းစားနေတာ. ဒီကရင်လူမျိုးတွေက လွတ်မြောက်အောင် ငါဘယ်လိုလုပ်ရမလဲဆိုတာ သူတစ်ခါမှမစဉ်းစားဘူး. သူဦးနှောက်ထဲမှာမရှိဘူး. ဒီကွဲးထူဝဲ ယုတ်မာကောင် နော်, ကွဲးထူဝဲ နောက်ထပ်ယုတ်မာတဲ့လူ တစ်ယောက်မရှိဘူး. ဒီကွဲးထူဝဲအဆိုးဆိုးပဲ, နော်, ဒီကွဲးထူဝဲ, ကီၢ်ပယီၤကီၢ်စဲၣ်ဖိလၢအမဲာ်သၣ်န့ၣ် လီၤဂာ်ကဲတရီပိာ်နါန့ၣ် မ့ၢ်တဲလီၤတၢ်လၢတၢ်မဲာ်ညါန့ၣ် သုမ့ၢ်စဲးပာ်ဒံးကွဲးထူဝဲလၢသုတၢ်ကရၢကရိအပူၤ ကွဲးထူဝဲကမၤဘျဲးကီၢ်သူလ့ၤဒီတဘ့ၣ်တကးန့ၣ် ကဲသိးလၢသုတဲလၢ ကီၢ်သူလ့ၤလ့ၤတက့ၤမးသုကပၢဘၣ်န့ၣ် မ့ၢ်ကွဲးထူဝဲကအီၣ်တူၢ်အီၣ်ကျိၤအီၣ်ယုၢ်တံၢ်အီၣ်သးဒီလီၤသုတၢ်ဝံၤလၢာ်ဘျီန့ၣ် ကွဲးထူဝဲကကၠီလၢက့တကဒိၣ်က့ၤလီၤလၢနဲၣ်ပၠံၤဒီးန့ၣ် ဝံၤလီၤန့ၣ် နသုတဒိၣ်နၢ်အိၣ်တ့ၢ်ဒီး သူၣ်အီၣ်ဒီးကညီကီၢ်သူလ့ၤဒီး သူၣ်အီၣ်ဒီးကလဲၣ် သ့ၣ်ဖိဝၣ်ဖိမတၤဒုဖိဟဲထီၣ်ကဒီးဒီး ကွဲးထူဝဲဟးက့ၤထီၣ်ကဒါဒီး ဘျီသုကွၢ်ဒီး ဘျီကွဲးထူဝဲအီၣ်ယုၢ်တံၢ်အီၣ်သးဒီအီၣ်ကတဲာ်လီၤအီၣ် ဘှီတူၢ်ဘှီသး တဲဘျီဒီး ကွဲးထူဝဲကၠီလၢက့တဘိ ကွဲးထူဝဲက့ၤလီၤလၢနဲၣ်ပၠံၤဒီး ဘျီနသုအီၣ်န့ၣ် ကီၢ်သူလ့ၤအအိၣ်တ့ၢ်လ့ၤတက့ၤဒီး ဘျီသုသူၣ်ထီၣ်လါထီၣ်ဒီး သုတၢ်အိၣ်မူန့ၣ် သုကလဲၤမၤယဲန့ၣ်လီၤမး. ပှၤကညီသိးကွဲးထူဝဲန့ၣ် အမ့ၢ်တဲအဝဲနၢ်ပူၤ အဃိနဘၣ်လိၣ်လဲၤတဲစိၤတၢ် နဘၣ်လိၣ်လဲၤ ပှၤကညီသိးကွဲးထူဝဲသ့ၣ် နတလိၣ်လဲၤတဲအလီၤဘၣ် နတဲအလီၤဒ်အီၤန့ၣ် ပှၤနစဲးတၢ်တဲခဲလၢာ်ခဲဆ့ဘျီ နလဲၤဝီလၢအကျါလံ. အဃိသတးန့ၣ် ယဲသိးကွဲးထူဝဲသ့ၣ်န့ၣ် မ့ၢ်သ့မ့ၢ်ဘၣ်န့ၣ် မဲာ်သၣ်မးကွၢ်တဂ့ၤ အဘျုးအဖှိၣ်တအိၣ်ဘၣ်. တၢ်ဘျုးတၢ်ဖှိၣ်တမ့ၢ်ယဲသိးကွဲးထူဝဲ နကွၢ်စၢ်လၢ NUG ဟဲအိၣ်ဖှိၣ်လၢ Utica မတၤတဂၤလဲၤလဲၣ်. ပပှၤကညီဖိန့ၣ်သ့ၣ်ညါတၢ်လီၤ အလီကီအထံသဘျ့ကီၢ်သဘျ့ဒီး အတလီကီသူၣ်ထီၣ်ဝဲဒၣ် federal federal လၢ ပယီၤသုးမီၤစိရိၤ တၢ်လၢ အောင်ဆန်းစုကြည် န့ၣ် မင်းအောင်လှိုင် လီၤ. ဒုတိယအာဏာရှင် လီၤ. အဘၣ်လဲၣ် အဝဲသ့ၣ်န့ၣ် တအဲၣ်ဒိးလၢပယီၤကီၢ်န့ၣ် ငါတို့ ဗမာပြည်ပဲ ငါတို့ကြားရတယ်ဟဲ ကရင်နိုင်ငံ မရှိဘူး. သူ ဗမာလူမျိုးက သူတို့ခေါင်းထဲမှာ ဒီလိုမျိုးရှိတာနော်. အဃိသတးန့ၣ် တၢ်ဖံးတၢ်မၤန့ၣ် မၤလၢခီၣ်ထံးလီၤတံၢ်လီၤဆဲး မၤမ့ၢ်ရှ့ ပှၤကညီလၢမၤ NUG မၤသကိးလၢ NUG န့ၣ် အဆါလီၤပှၤကလုာ်လံ. ပှၤကညီလၢ တဲလၢကဒုးသကိးလၢ NUG ကသူၣ်ထီၣ် federal သ့ၣ်တဖၣ်န့ၣ် အကတိၤတၢ်ပာ်လီၤစုကဝဲၤအဂ့ၢ်လံ. မၤဟးဂီၤကီၢ်ခိၣ်စီၤဘၣ်အူကၠံအတၢ်ကတိၤလံ. ပှၤတဒူၣ်န့ၣ် နပၢနုာ်လၢပပှၤကညီဖိကျါ လၢခိၣ်နၢ်လၢအဂ့ၤကျါ တသ့လၢၤဘၣ်. ပှၤတဒူၣ်န့ၣ် အိၣ်လၢစရီချၢလံ, အိၣ်သ့လံ, ဒီးပပာ်ထီၣ်လၢတၢ်ချၢသ့လံ. အဘၣ်လဲၣ် နဒုးန့ၢ်ထံဒုးန့ၢ်ကီၢ်န့ၣ် ကတိၤတၢ်ပာ်လီၤစုကဝဲၤမး နမ့ၢ်တဲလံဘျီဒ်န့ၣ် ကဲသိးဒီးလၢ နလဲၤ နဟ့ၣ်အရှုံးလံဒီး ဒုးက့ၤမတၤဒုလီၤ. အဝဲသ့ၣ်ဒုးတၢ်ဝဲဒုးက့ၤတၢ်မတၤဒုလီၤ. အဒုးန့ၢ်ဒၣ်ပယီၤအချင်းချင်းအာဏာန့ၣ် တကျၢၤသံဘၣ်ခိၣ်နူာ်. အအံၤ အောင်ဆန်းစုကြည် အဝဲဒၣ် NUG အလီၢ်ခံန့ၣ် အိၣ် NLD, NLD အလီၢ်ခံအိၣ်ဒၣ် 2008 constitution အလီၤဆီမတၤဒုလဲၣ်. အာဏာရှင်န့ၣ် အာဏာရှင်လီၤ. ပှၤကညီဖိသုကဘၣ်ကြၢးသ့ၣ်ညါ DKBA ကဲထီၣ်သးမတၤဒုလဲၣ်. BGF အမံၤထီဒၣ်ဝဲ တၢ်လၢပကဘၣ်မၤန့ၣ် တၢ်ဃူတၢ်ဖိးလီၤ. ခဲခဲအံၤန့ၣ် နကွၢ်စၢ် PC အီၣ်ဘၣ် PC ဝဲအိၣ်လၢကဆီတၢ်လီၢ်တၢ်ကျဲအီၣ်ဘၣ်ဝဲဒၣ်လံ. အ့စ့လီၤ. ကိးတၢ်နီတမံၤဘၣ် တမ့ၢ်အမၤန့ၢ်ထံမၤန့ၢ်ကီၢ်ဘၣ်. ပှၤအီၣ်ဝဲတဝဲဒၣ်န့ၣ်လီၤ. DKBA အိၣ်လၢကစၢ်ကျိၤကျါလီၤ. ပှၤမ့ၢ်တဲလၢအါ ST မၤနပှၤနီၢ်ဂၤ 30 သၢ ဆံလီၤ. ခဲကတနွံ စတံမၤဝဲဒၣ် အယဟ့ၣ်လီၤပှၤညီဖဲန့ၣ် အဂၤ 30 နီၤ ခဲကတနွံန့ၣ် အကလဲၤဖဲလဲၣ်. ဘၣ်သ့ၣ်သ့ၣ်န့ၣ် ကလဲၤလၢအဝဲဒၣ် အ့ရှါကျဲအဒုးတသ့ၣ်ညါဘၣ်န့ၣ် လိၣ်ဘၣ်ဝဲဒၣ်တၢ်မၤစၢၤ. စတံပာ်လီၤလၢစတံဟးထီၣ်တၢ်လီၤ စတံလဲၤလဲၤ နေပြည်တော် ထီၣ်တၢ်လီၤ. အဘၣ်လဲၣ် ဃ့ဒီးဟ့ၣ် အမၤအီၣ်ဆၣ် ပှၤမၤအီၣ်ဆၣ်ဆဲန့ၣ်လဲၤလဲၤလီၤမး. BGF ဒီးနာ်က့န့ၣ် ဒီ KNU မ့ၢ်တဲ လဲၤစၢၤန့ၢ်ပှၤကျိဖးဒိၣ်ဖဲလၢ အဝဲဒၣ်ဒိဖဲန့ၣ် နီၢ်တဖျၢၣ်ခံဖျၢၣ်သု okay ယကပျၢ်လီၤပှၤညီတဂၤသု ပှၤတဂၤန့ၣ် လဲၤတုၤဝဲတထံၣ်ခံထံၣ် ဟဲက့ၤဆ့ၣ်နီၤကစၢ်လီၤ. သုကွၢ်ယၤစၢ်ဝဲ သုပှၤဖီၣ်စုကဝဲၤတဒူၣ်အံၤန့ၣ် ဖဲလဲၣ် လၢကလဲၤ အကလဲၤ federal တဒူၣ်န့ၣ် ဆ့ၣ်နၤလဲၤဝဲကဖျိဧါ, လဲၤတဖျိဘၣ် ပှၤကလုာ်တဃူဘၣ်, အကလဲၤ independent တဒူၣ်မး အကဖျိဧါ, အကဘၣ်ဂုာ်ကျဲးစၢးဒၣ်ဝၣ်ဖှိၣ်ရိဖှိၣ်က့ၤဒၣ်အပှၤကလုာ် DKBA, BGF, PC, KNLA, KNDO, KTLA မၤပာ်ဖှိၣ်မၤသကိးတၢ် မၤလၢကစၢ်ကျဲ မၤလၢကစၢ်ဂံၢ်ဘါ မၤလၢကစၢ်ဒၣ်ဝဲ အဝဲဒၣ်ပတဲလဲၣ် အသနၢၣ် အဝဲသ့ၣ်ခိၣ်နၢ်ကိးကပၤဒဲးလၢပပှၤကညီကီၢ်ပူၤ မ့ၢ်ပာ်သးဒ်န့ၣ်မးလီၤ. တၢ်ဃူတၢ်ဖိး မ့မ့ၢ်ကဲန့ၣ် ကဲသိးလၢတခးလိာ်သးဘၣ်န့ၣ် ကဲသိးလၢ မျက်နှာမပျက်အောင်ပေါ့နော်, ကဲသိးလၢတခးလိာ်သးဘၣ် ကဲသိးလၢမဲာ်သၣ်တဟးဂီၤလိာ်သးဘၣ်ဒီး မ့ၢ်ဃ့လိာ်သးတၢ်မၤစၢၤဒီး ဘၣ်နီတမံၤဘၣ်, တကဲန့ၣ်လီၤ ဘၣ်နီတမံၤဘၣ်, ဘၣ်ဆၣ်သနာ်က့န့ၣ် မၤန့ၢ်ထံန့ၢ်ကီၢ်ဧါ. အကွၢ်လီၤ ယတဲသုအကွၢ်လီၤ. အကဲကဲ KNLA ခးတၢ်လဲလိာ် understand ခးတပှၢ် သံတပှၢ် ဘၣ်ဒိတပှၢ် ထီန့ၢ်တပှၢ်တၢ်လီၢ်တၢ်ကျဲ ဘၣ်ဆၣ်သနာ်က့န့ၣ် တၢ်မိၣ်န့ၢ်သးလီမ့ၢ်မတၤဒ်လဲၣ်. တၢ်မိၣ်န့ၢ်သးလီလၢကမျၢၢ် တၢ်မိၣ်န့ၢ်သးလီဧါ, တၢ်မိၣ်န့ၢ်သးလီလၢ ခိၣ်နၢ်တဂၤဒ်တဂၤဂၤ တၢ်မိၣ်န့ၢ်သးလီဧါ. တၢ်လၢပှၤဒုးတပှၤမၤတၢ်ပၢၢ်ဆၢ ပှၤတဲလီၤမၤလၢပှၤထံကီၢ်ဒီးပှၤကလုာ်အဂီၢ် ပှၤကလုာ် ပှၤကဘၣ်ကွၢ်ဝဲဒၣ်ကမျၢၢ်တၢ်အိၣ်သး တမ့ၢ်လၢပှၤကဘၣ်လဲၤကွၢ်လၢ ကွဲၤထူဝ့ လၢတီနံ အဝဲလၢ်ထူ သမ့ၤထူသ့ၣ်တဒူၣ်န့ၣ် အတၢ်ဘၣ်သးဘၣ် အိးထီၣ်သုမဲာ်သၣ်ချံ သုလီၢ်ကီၢ်သူၣ်ထီၣ်သုထံသုကီၢ်မး ပှၤကသ့ၣ်ညါသုလၢဟီၣ်ခိၣ်ချၢလီၤ. အအံၤပတဲလၢကဲသိးဒီးလၢ သုကလဲၤလၢ federal okay တခုတည်းသော တပ်မတော် မတၤဒုဒီဒီ ဖဲကဒီဒီလိာ်သး ပယီၤကကဲဝဲဒၣ်ကီၢ်ခိၣ်လီၤ. နသုဆိကမိၣ်န့ၣ် တၢ်ဂ့ၢ်မ့ၢ်ကဲထီၣ်ဒီးဟီၣ်ခိၣ်ဃိးဒ်ဒ်အံၤန့ၣ် နသုဆိကမိၣ်န့ၣ် အဝဲဒၣ် ထံဂၤကီၢ်ဂၤမ့ၢ်ဟဲလီၤမၤစၢၤဒၣ်န့ၣ် အဝဲသ့ၣ်ကလဲၤမၤစၢၤဆိ ကလုာ်ဒူၣ်ဖဲလဲၣ်. အကလဲၤမၤစၢၤဆိအကစၢ်ပယီၤကလုာ်ဒူၣ်ဝံၤမးလီၤ. အမ့ၢ်အိၣ်တ့ၢ်အဘျဲၣ်အစဲးကလဲၤလၢကယံၤ ကလဲၤလၢကဆ့ၣ် ကလဲၤလၢဆ့ၣ် သ့ၣ်ညါလီၤသုသး သုကဘၣ်အိၣ်ဒီးသုထံသုကီၢ်မး, တၢ်မ့ၢ်ပာ်ပနီၣ်သုလၢသုအိၣ်ဒီးသုထံသုကီၢ်မး, သုမ့ၢ်လိၣ်ဘၣ်တၢ်မၤစၢၤန့ၣ် တၢ်မၤစၢၤန့ၣ် လဲၤ direct ထံအီၤလၢသုကစၢ်အိၣ် သုကစၢ်အိၣ်, တမ့ၢ်လၢတၢ်မၤစၢၤန့ၣ် လဲၤလၢပှၤအိၣ်မး ဟဲဒၣ်လၢအဘျဲၣ်အစဲးလၢသုအိၣ်တမ့ၢ်ဘၣ်. သုနၢ်ပၢၢ်ဧါ ယတဲဒၣ်န့ၣ်. အဃိသတးန့ၣ် ဖုနဒါဒုးအိၣ်ထီၣ်ဒၣ်ဟီ တၢ်ဂီၤခိၣ်, ကီၢ်သူလ့ၤတၢ်ဂီၤခိၣ်န့ၣ် လၢတၢ်ဂ့ၢ်လၢ ထံဂၤကီၢ်ဂၤ recognize ပှၤလၢပကဲဒၣ်ပှၤတဒူၣ်ပှၤတထၢလၢအိၣ်ဒီးထံအိၣ်ဒီးကီၢ်အိၣ်ဒီးကစၢ်ဒၣ်ဝဲတၢ်ဂီၤခိၣ်အိၣ်ဒီးကစၢ်ဒၣ်ဝဲတၢ်ပၢလီၤသး ဒ်န့ၣ်မး ပမၤသကိးတၢ်လၢထံဂၤကီၢ်ဂၤကသ့, ထံဂၤကီၢ်ဂၤကတူၢ်လိာ်ပှၤ. အဝဲအံၤန့ၣ် ပကမၤတၢ်ပှဲၤမံၤန့ၣ် ဒ်သိးဖုနဒါတဲဒၣ်န့ၣ် ပကဘၣ်လဲၤစဲထိမံၤလၢ နေပြည်တော် ဝံၤမး ပမၤသကိးတၢ်လၢထံဂၤကီၢ်ဂၤသ့. အအံၤကဲကဲ နသုဆိကမိၣ်န့ၣ်ကလီၤ လၢထံလီၢ်ကီၢ်ပူၤ ပပှၤကလုာ်ခိၣ်နၢ်သ့ၣ်တဖၣ် ဖံးအီၣ်မၤအီၣ်မၤအီၣ်တၢ်ပှဲၤခါလဲၣ်န့ၣ် အလဲၤဟံးဝဲဒၣ် လ့ၤအုၣ်ကီၤသးလၢ နေပြည်တော် မး အမၤအီၣ်ဒၣ် စီးပွားရေး လၢတရူးသ့ မၤအီၣ်ဒၣ် စီးပွားရေး လၢ Russia သ့လီၤ. ပှၤကဘၣ်ပာ်နၤဒ်သိးဒီး ကီၢ်တဘ့ၣ် ကလုာ်တဒူၣ်မး ပှၤမၤသကိးလဲၣ်နၤ. ခဲခဲအံၤန့ၣ် ဝဲပှၤကညီဖိမၤအီၣ် စီးပွားရေး နာ်က့န့ၣ် အလဲၤဟံးလ့ၤအုၣ်သးလၢ နေပြည်တော် လီၤ ကိးလီၤသးလၢ Burmese လီၤဒီး အန့ၣ်လၢပကိးလီၤသးလၢ Burmese န့ၣ် စ့လၢပကြၢး စ့လၢပမၤလၢပကစၢ်ထံလီၢ်ကီၢ်ပူၤ ပပှၤကလုာ်ဟီၣ်ခိၣ်လီၢ် တလဲၤလၢပပှၤကမျၢၢ်အိၣ်ဘၣ်, အတကဲဘျုးကဲဖှိၣ်လၢပသုးမုၢ်သံၣ်ဘိအဂီၢ်ဘၣ်, အလဲၤလၢမ့ၢ်အီၤလဲၤအိၣ်တဝး, လဲၤလၢပကညီခိၣ်နၢ်အိၣ်တဝး, တၢ်ဖံးတၢ်မၤလၢပပှၤမၤတၢ်လၢပထံလီၢ်ကီၢ်ပူၤလၢပဟီၣ်ခိၣ်လီၢ်န့ၣ် အနီၢ်ကီၢ်န့ၣ် ကဲထီၣ်တၢ်ကလီကလီလၢ ကမျၢၢ်ထံဖိကီၢ်ဖိအဂီၢ်လီၤဒီး မၤနာ်က့အဘျုးအိၣ်မနုၤလီၤ. တမ့ၢ်ဧါ. စကဲမူတဲဒၣ်န့ၣ် ပဲာ်ထံနီၤဖးမ့ၢ်ရှ့ တဲဆါတၢ်တမ့ၢ်ဘၣ်. စကဲမူတဲတၢ်မ့ၢ်တၢ်တီ တတဲဆါတၢ်ဘၣ်ကနၣ်မ့ၢ်ထံ, ပှၤကညီလၢအနၢ်လိၤဒုးအကနၣ်တၢ်ဘၣ်လီၤမး, ပှၤကညီလၢအနၢ်က့ၣ်ဒုး နဖဲနကတဲနာ်က့ အဝဲကနၣ်ဝဲတဘၣ်ဘၣ်မး. အအံၤပရဲၣ်လိာ် campaign ကဲ KNU ကညီဒီကလုာ်စၢဖှိၣ်ကရၢ ပၢသုးက့နွံဘ့ၣ် ကီၢ်ရ့ၣ်နွံဘ့ၣ်တကးဒံးဘၣ် ဟးဆီလီၤ organization လၢဟီၣ်ခိၣ်ဒီတဖျၢၣ်, က့အကလီၢ် 30 ဘၣ်မနုၤအဃိသးလၢ campaign ဒီတဖဲန့ၣ်, က့သၢကကွဲၢ်လၢအမ့ၢ်ဝဲဒၣ် အကလီၢ် 30 လီၤန့ၣ် အတပှဲၤဘၣ်လဲၣ်. အသုသ့ၣ်တကျိးသံယဲၢ်, ကမျၢၢ်တနာ်အီၤအဝဲသ့ၣ်, ကမျၢၢ်လီၤဘှံးလံယဲၢ်, အဝဲသ့ၣ်တၢ်ဖံးတၢ်မၤအိၣ်ဝဲဒၣ်တၢ်လံၣ်တၢ်လီတၢ်ဘျၣ်လဲၤလဲၤလီၤအဃိသတးန့ၣ်, က့အကလီၢ် 30, ဟ့, တၢ်နီတမံၤမံၤဘၣ်. ကၠီၤအဲၣ်နၤသ့ထီၣ်န့ၣ် အမၤဖိသၣ်ဟံၣ် က့အကလီၢ် 100, အ့စ့လီၤ. လၢပကဒုးဖျိးပယီၤသုးမီၤစိရိၤ ပကဘၣ်ဃ့လၢကမျၢၢ်အိၣ်, ဖဲန့ၣ်အဖီခိၣ်န့ၣ် KNU န့ၣ် ကဲကလီၤသး ကညီဒီကလုာ်စၢဖှိၣ်ကရၢ က့အကလီၢ် 30, က့အကလီၢ် 30 န့ၣ် တပှဲၤဘၣ်. နံၣ်ဝဲဒၣ်ဖဲလၢ 27 ကလီၢ် ပာ်လီၤ 28 ကလီၢ် နကလဲၤဒုးမတၤဒ်လဲၣ် နက့ 28 ကလီၢ် တဲယၤဒ်, တဲလၢကဒုးလၢသုးက့ခံ, ဖိတဖျၢၣ်မးတလီၤဘၣ် သုအိၣ်ခိးကီဘၣ်. နသုဆိကမိၣ်န့ၣ် ပှၤဒုးဒၣ်တခါတခါ, စဲးဟၢဝဲဒၣ် ပှၤထိလီၤသုး, ပှၤထိလီၤသုးကျိၤ, ပှၤထိလီၤသုးကျိၤတဘျီဘျီ နသုဆိကမိၣ်န့ၣ် က့ကလၢၤဖဲလၢအကလီၢ် 10 သ့ၣ်လီၤ. အကလီၢ်လၢအကယၤ, အအံၤ 28 ကလီၢ်ကလဲၤမၤမတၤဒ်လဲၣ်. ကလဲၤပှ့ၤန့ၢ်ဝဲဒၣ်ခီၣ်ဖံးန့ၢ်တဂၤတခိၣ်, ကျိချံန့ၣ် ကန့ၢ်ဝဲဒၣ်တဂၤဖျၢၣ် 50 မ့ၢ်အိၣ်အဂၤ 100 န့ၣ်, လၢာ်လံ. ဟါမၢ်, ကဲသိးဒီးလၢအဝဲသ့ၣ်, ပဝဲဒၣ်ပှၤကညီန့ၣ်မ့ၢ်နီၤ, ကဲသိးဒီးလၢ campaign သ့ၣ်ပတထံၣ်ဘၣ်ဘၣ်နထံၣ်ဧါ. မ့ၢ်ကဲလီၤဒ်သိးဒီးလၢ မ့ၢ်တဲ campaign ဒ်န့ၣ် လၢပဂီၢ်န့ၣ် ကဲဒၣ်တၢ်ဖးဒိၣ်ကံတခါ တၢ်လီၤဘီလီၤမုၢ်တခါညါမ့ၢ်နထံၣ်ဧါ. အဃိသတးန့ၣ် ပှၤ brainwash ပှၤလၢ campaign, ပှၤ brainwash ပှၤလၢခိၣ်နၢ်, ဘၣ်ဆၣ်သနာ်က့ဒီး ပှၤကညီလၢအလဲၤကွၢ်ဒၣ်ပရ့လိာ် campaign closing လၢအဝဲဒၣ် Sunday တနံၤန့ၣ် ယအဲၣ်ဒိးတဲသု, ပှၤကွၢ်အဂၤပှဲၤဆံလဲၣ်, 190, ထီၣ်တုၤဝဲ 190 လီၤ ယကွၢ်စ့ၢ်ကီးလီၤ. ဒီးပှၤကညီလၢတဲဒၣ်တၢ်လၢပရ့လိာ် campaign သ့ၣ်တဖၣ်န့ၣ် တဲလၢပယီၤကျိာ်လဲၣ်လဲၣ် တဲ နိုင်ငံရေး ဒီးတဲပယီၤကျိာ်, တဲ စစ်ရေး တဲပယီၤကျိာ်, တဲပယီၤကျိာ်လဲၣ်လဲၣ်ဘျီဒုဒီး, အဝဲသ့ၣ်မၤန့ၢ်ပယီၤတၢ်မၤလီၤဒီး, အအံၤတဲလၢကဒုးန့ၢ်က့ၤပပှၤကညီထံဖိကီၢ်ဖိ, နိုင်ငံ အဝဲသ့ၣ်တဲဒၣ်ဘၣ်ဃးဒီးလၢ political, ကဘၣ်တဲလၢပှၤကညီကျိာ်သၢ ကဲသိးဒီးလၢပပှၤကညီဖိလၢတနၢ်ပၢၢ်ပယီၤကျိာ်ဘၣ်တဒူၣ်န့ၣ်ကနၢ်ပၢၢ်ဝဲ, ဘၣ်ဆၣ်ဘၣ်တဲလၢပယီၤကျိာ်လဲၣ်လဲၣ် ဝဲဒၣ်ပှၤပကနၣ်ပယီၤသ့နာ်က့ တၢ်တဲမ့မ့ၢ်လၢကဲသိးဒီး နိုင်ငံရေး အဆင့်န့ၣ် ပကနၣ်တသ့လၢၤ, ပကနၣ်တသ့လၢၤဘၣ်. ပကနၣ်တသ့လၢၤ အဝဲလဲၤက့ၤလၢကဲသိးလၢနၢ်ပၢၢ်တစဲး နၢ်ပၢၢ်တစဲးလီၤဒုး, အဝဲဒၣ်ပကတဲလဲၣ်, the main point န့ၣ် အလီၤမၢ်လံ, idea သ့ၣ်တဖၣ်န့ၣ်လီၤမၢ်လံ. အဃိန့ၣ် နသုလဲၤကွၢ်စၢ်လၢသု KNU န့ၣ်မး တဲပှၤကညီမးတဘၣ်လၢၤဒီး တဲဘၣ်က့ၤန့ၣ်ပယီၤ, မ့မ့ၢ်လၢပယီၤနုာ်လီၤတၢ်အိၣ်ဖှိၣ်တဲလၢပယီၤ, ပပှၤကညီဖိက့ၤ translate ဒ်တမျိုး, ဝဲအံၤန့ၣ် ပှၤကညီဒီးတဲပယီၤ, အဝဲဒၣ်ပယီၤဒီးတဲပယီၤ, ပှၤတ translate နီတဂၤ, တၢ်ဖံးတၢ်မၤဝဲန့ၣ်, တထူဆါလၢလဲၤကဲန့ၢ်ပယီၤကုၢ်ဘၣ် ပှၤတဒူၣ်န့ၣ်ကဲန့ၢ်ပယီၤကုၢ်တဘျဲဒံးဘၣ်အဲၣ်, တၢ်နာ်သံ တဲဝဲအဝဲသ့ၣ်ပာ်ဒိၣ်သးလၢဝဲဒၣ်ပအီၣ်န့ၢ် 70 ဘျဲၣ်အံၤန့ၣ်, ပတလီၤပှီၢ်ဘၣ်, လီၤပှီၢ်န့ၢ်ဝဲလဲၣ် တၢ်မၤအီၣ်ဆၣ်ဒီး, မ့ၢ်တမၤအီၣ်ဆၣ်ဘၣ်ဒီး, မ့ၢ်အီၤလဲၣ်, မၤတပှၢ်လၢကဘီယူၤတၢ်တနံၣ်ညါအံၤမၤသးလီၤ. ဟါ, မၤသးလီၤ. အအံၤသုးက့လွံၢ်န့ၣ် ဖဲမဟါက 2 သီန့ၣ်, ဘၣ်မုာ်လၢပယီၤဘိဒီဒူၣ်မး, နာ်အီၣ်ပယီၤအဲၣ် အဝဲသ့ၣ်ဆိကမိၣ်လၢပယီၤန့ၣ်, အဝဲဒၣ်ဟၢ, ပယီၤနာ်က့န့ၣ် အထံၣ်လၢဟီၣ်ခိၣ်ဒီဟၢ အဝဲကီၢ်ပယီၤဒီတဘ့ၣ်, ဒုးတၢ်ယၤတၢ်, ပှၤတတီလၢအဝဲသ့ၣ်လီၤ ပှၤလံၣ်အီၣ်ဝဲသ့ၣ်လီၤဒီး ပယီၤနာ်က့စးထီၣ်ဆဲးဘိအံၤလီၤ ယကွၢ်မုာ်, သုးရ့ၣ် 10 ဘၣ်မုာ်လၢဘိတစးမုာ်, လွံၢ်ဂၤန့ၣ်သံမုာ်ခံဂၤမုာ်, အန့ၣ်တၢ်ကစီၣ်တဖျါထီၣ်မုာ် အဝဲသ့ၣ်ဆိကမိၣ်ဒၣ်စကဲမူန့ၣ် တကျၢၤဘၣ်မး, တၢ်ကစီၣ်မ့ၢ်ဖျါထီၣ်မး စကဲမူကသ့ၣ်ညါတၢ်, အီၣ်ဘၣ်ပိာ်, ကဲသိးဒီးကွဲၤထူဝ့အခိၣ်နူာ် လၢထိသ့ၣ်အခိၣ်နူာ် တဝီနံၤသ့ၣ်အခိၣ်နူာ်တဒူၣ်န့ၣ်, အဝဲသ့ၣ်မ့ၢ်တဲလၢတဲလၢယသးပူၤန့ၣ်လံမးတဘျီညါအံၤ, တၢ်တဲတလိာ်တဃိးနီတထံၣ် တလိာ်တဃိးဘၣ်ဆိလၢတဘၣ်လိာ်သးဘၣ်န့ၣ်ဟီ, တဲတမျိုးမၤတမျိုးတဒူၣ်န့ၣ် ယတလံၣ်သုဘၣ်, တၢ်တဲလၢယတဲတဟါညါန့ၣ် တၢ်မ့ၢ်တၢ်တီလဲၤလဲၤလီၤ. နက့ၤကွၢ်ကဒါအကံၢ်အကီသ့ က့အကလီၢ် 30, campaign 2 လါ, 2 လါဟီၣ်ခိၣ်ဒီတဖျၢၣ်အကလီၢ် 30 လၢက့ယိၤတပှဲၤဘၣ်န့ၣ်, လီၤနံၤဝဲသ့ ဝဲန့ၣ်တၢ်ဂံၢ်စၢ်ဘါစၢ် တမ့ၢ်တၢ်ဂံၢ်စၢ်ဘါစၢ်, ဆံးဆံးဖိဧၢ, တၢ်ဂံၢ်စၢ်ဘါစၢ်တုၤလၢဘၣ်ဝ့ၤလီၤကီၢ်ညါ, ဘၣ်သ့ၣ်ညါလီၤသးသ့, ကၢထီၣ်ကွဲးထူဝဲမ့ၢ်အိၣ်ဒံးန့ၣ် campaign နီတဘျီ, campaign နီတဖျၢၣ်လီၤန့ၣ် ခဲကနံၣ်န့ၣ်မး, ဝဲ Facebook campaign ခဲကနံၣ်န့ၣ် အိၣ်ခိးကွၢ်ပၠး ယကတဲသု, သုတဘၣ်လိၣ်, စကဲမူမ့ၢ်တတဲသုလၢစးထီၣ်မၤစၢၤတၢ်ဒံးဘၣ်န့ၣ်, သုစ့တဘၣ် သုတဘၣ်လိၣ်မၤလၢာ်လၢကျိချံပှၤသၣ်တဂ့ၤ. တၢ်လၢစကဲမူန့ၣ် အသ့ၣ်ညါတၢ်, သ့ၣ်ညါတၢ်ခဲလၢာ်ခဲဆ့လီၤ. မ့ၢ်ဝံၤန့ၣ်ထံၣ်ကၠိတၢ်ပၠးဒံး စကဲမူမ့ၢ်တဲသုလၢ ပဒိးန့ၢ်က့ၤပကညီကီၢ်လံ, လီၤတံၢ်လံ, ပပှၤကညီကိးဖုဒဲးန့ၣ် ဖီၣ်လိာ်သးစုန့ၢ်လံန့ၣ်မး, အခါဖဲန့ၣ်န့ၣ်, သုစ့လၢသုစူၤပာ်သ့ၣ်တဖၣ်န့ၣ် ထုးထီၣ်, မ့မ့ၢ်ကခဲအံၤန့ၣ်မး, တစဲးမးမၤလၢာ်တဂ့ၤ, ယကတဲသုတစဲးမးမၤလၢာ်တဂ့ၤ ဘၣ်ဃးလၢကျိချံန့ၣ်, အဘျုးတအိၣ်ဘၣ်, ပယီၤကဟဲထီၣ်, နမၤသကိးလၢပယီၤ ပယီၤဟဲထီၣ် ဟဲထီၣ်ဒၣ်ဝဲနဘၣ်မၤ မတၤဂၤမးတခးလိာ်သးဘၣ်. အိၣ်ဒၣ်လၢဘၣ်ပၢပၠးသး, ဘၣ်ပၢပၠးသးလၢကမျၢၢ်မဲာ်ညါလၢတထံၣ်လၢနထံၣ် ယကတဲသု NUG ဟးတဲဂ့ၤလၢထံချၢကီၢ်ချၢဟီလီၤ. အတပိာ်ကျိၤဘၣ်, တကျၢၤသံဘၣ်, တကးတဘၣ်န့ၣ် NUG ဟးတဲလၢမတၤဒုမတၤဒု NUG န့ၣ် အလဲၤဒုးန့ၢ်တၢ်လီၢ်ပှဲၤတီၤလံလဲၣ်, နလဲၤသံကွၢ်ဘၣ်ဒံး, ရခၢၣ်ဒုးတၢ် လဲၤတဲလၢ NUG တဘၣ်ဆဲးလီၤသး NUG ဘၣ်. အဃိန့ၣ် ယတဲနၤဒီပုၢ်ဝဲၢ်သ့ၣ်, ရခၢၣ်မ့ၢ်န့ၢ်က့ၤအတၢ်သဘျ့ဒီး ရခၢၣ်မၤ, မ့ၢ်ဧါ, ပဝဲဒၣ်ဒုး ကွဲးထူဝဲမ့ၢ်အိၣ်ဒံး, သုတဘၣ်လိၣ်ခးတၢ်နီတဂၤဘၣ်. ကွဲးထူဝဲမၤဟးဂီၤတၢ်အဲၣ်, တၢ်မဲာ်ချံဖးဒိၣ်ညါဒီး, ကွဲးထူဝဲပှၤနါစိၤလီၤဒီး, ငါဝဲဒၣ်ကွဲးထူဝဲပှၤမၤတၢ် ပှၤဘၣ်တၢ်ကမၣ်ဂိၢ်ယဲၢ်ပျဲၢ် ဟဲက့ၤကဲအီၤလၢကရၢခိၣ်လီၤဒီး, သုမ့ၢ်မၤစၢၤနာ်က့န့ၣ်, ကွဲးထူဝဲကမၤလီၤစၢ်ဝဲဒၣ်သုဂံၢ်သုဘါလီၤ. တုၤလၢသုဂံၢ်သုဘါလၢာ်ထီၣ်လံဧါန့ၣ် ကွဲးထူဝဲကစီၤလၢစ့တကဒိၣ်က့ၤလၢနဲၣ်ပံၤဒီးန့ၣ်, အဝဲန့ၣ် စကဲမူတဲသုတၢ်မ့ၢ်တၢ်တီ, တၢ်မ့ၢ်တၢ်တီန့ၣ် သုကဘၣ်တူၢ်လိာ်, ပှၤကညီလၢတတူၢ်လိာ်စကဲမူတၢ်တဲဘၣ်တဒူၣ်န့ၣ်မး, ကဘၣ်မ့ၢ်အဆိးက့ဖးဆါညါမး ဆိးက့လၢအီၣ်မ့ၤချီမးတလီၤလၢၤဘၣ်တဒူၣ်န့ၣ်, ခဲခဲအံၤ, ကဲသိးလၢ NUG တကပၤနာ်က့အလူၤငွေ တနုာ်လီၤကဲသိးလၢညါခါဘၣ်, အဘၣ်လဲၣ်, ပှၤသ့ၣ်ညါဝဲသ့ၣ်ခီၣ်ခါက့လီၤ, မၤအီၣ်တၢ်ပၢၢ်ဆၢက့လီၤ. တၢ်လၢပယီၤန့ၣ် တအဲၣ်ဒိးလၢကလုာ်ဒူၣ်တဂၤမးပၢလီၤဘၣ်ကစၢ်သးဘၣ်. အဃိသတးန့ၣ် ကလုာ်ဒူၣ်မ့ၢ်ကစးထီၣ်ဃူထီၣ်လံန့ၣ် အဝဲသ့ၣ်မၤလီၤဖးအသးလံ. ဘၣ်န့ၣ် မၤလီၤဖးသးလီၤ ဟဲမၤလီၤနးအသးလံ ပလၢပအိၣ်န့ၣ် ယဲယဲန့ၣ်, တၢ်သးပခိၣ်ပနၢ်ဒုးတူၢ်လိာ်ဝဲဒၣ်လၢမနုၤလဲၣ်, အဝဲသ့ၣ်နာ်က့ခံပူၤတဆူဃီလၢပယီၤလီၤအဃိသတးန့ၣ် အတလီၢ်ကီၢ်ပှၤကလုာ်လီၢ်လီၢ်ယဲဘၣ်, တလီၢ်ကီၢ်ပှၤကလုာ်တၢ်သဘျ့ဘၣ်. NUG အလီၢ်ခံန့ၣ်အိၣ် NLD, NLD အလီၢ်ခံန့ၣ်အိၣ်ကဲဒၣ် 2008 2008 န့ၣ် မ့ၢ်အီၤလဲၤအပဒိၣ်ဒိၣ်ထီၣ်ဝဲဒၣ်လီၤ. ဝံၤလံ, ဒီပုၢ်ဝဲၢ်သ့ၣ်, သူၣ်ဖှံသးညီလၢ NUG တဂ့ၤ, သူၣ်ဖှံသးညီလၢပှၤဒုးန့ၢ်တၢ်လီၢ်တတီၤတတီၤ ဒုးထီၣ်ဝဲ, ဒုးမုၢ်တဂၤဒုးထီၣ်ဝဲ, ဘၣ်ဆၣ်နာ်က့သုကဘၣ်သ့ၣ်ညါတခါလၢ တၢ်ဒုးဝဲအံၤန့ၣ် တမ့ၢ်တၢ်ဒုးလၢကမျၢၢ်အဂီၢ်ဘၣ်. တၢ်ဒုးလၢအဝဲသ့ၣ်ကစၢ် အကပာ်ဖှိၣ်ထီၣ် ပပှၤကညီဖိလၢနဲၣ်ပံၤဒီးအဂီၢ် တိၢ်နီၣ်ဃာ်, စကဲမူန့ၣ် အတဲတၢ်န့ၣ် တဲတၢ်မ့ၢ်တၢ်တီ ကနၣ်မ့ၢ်ထံနီၤ. သုမ့ၢ်တအဲၣ်ဒိးဆိးက့ဘၣ်န့ၣ် သုကဘၣ်နာ်အီၤစကဲမူဘၣ်လဲၣ်န့ၣ်, ယဲယတၢ်တဲန့ၣ် မ့ၢ်ပှၤကညီလၢကနၣ်တမုာ်ဘၣ်တဒူၣ်န့ၣ် အိၣ်ကနၣ်လၢၤဘၣ်ဆိးက့လဲၣ်လဲၣ်လီၤမး. ယဲပဲာ်ထံနီၤဖးတၢ်တဟါညါန့ၣ် ယအဲၣ်ဒိးလၢ သုကိးဂၤဒဲးနၢ်ပၢၢ် ပပှၤကညီဖိအတၢ်လဲၤကျဲခဲခဲအံၤန့ၣ်, ပှၤတဲယၤ စကဲမူဘၣ်လဲၣ် နတတဲဆါ DKBA ဘၣ် တမၤတၢ်နီတမံၤ နတတဲဆါ BGF နတမၤနီတမံၤ နတဲဆါ PC ဘၣ် နမၤ, ပှၤတဒူၣ်န့ၣ်န့ၣ် အမိၢ်အပၢ်မ့ၢ်ကျိာ်န့ၣ် အမၤလိာ်ထီၣ်အနၢ်လီၤ. အမိၢ်အပၢ်မလဲၤယဲဘျီန့ၣ် အဝဲသ့ၣ်မ့ၢ်မၤလိာ်နၢ်နာ်က့န့ၣ် အသ့ၣ်ညါတၢ်လံ တမ့ၢ်တၢ်ကဲဘျုးကဲဖှိၣ်ဘၣ်ဒီး ပှၤအီၣ်ဘၣ်ယဲန့ၣ် ပှၤကမၤယဲန့ၣ်လီၤ. နတလိၣ်တဲတၢ်လီၢ်တၢ်ကျဲတအိၣ်ဘၣ်. အအံၤကရၢ န KNU မၤလိာ်ထီၣ်အနၢ်လံ, ကရၢတဒူၣ်န့ၣ်တဟဲက့ၤဘၣ်, ပမ့ၢ်ဘၣ်သိၣ်ဘၣ်သိၣ်သု, ဝဲအံၤပှၤတနာ်က့တမ့ၢ်အဒံၣ်အဖိ, ပှၤနာ်က့လၢအမိၢ်ပှၢ်, နကလဲၤသိၣ်ယလဲၣ်. မ့ၢ်သုမ့ၢ်ဘၣ်န့ၣ်ဒီး DKBA မ့ၢ်ဂ့ၤ, PC မ့ၢ်ဂ့ၤ, of course, that's truth. PC မ့ၢ်ဂ့ၤ, BGF မ့ၢ်ဂ့ၤ, အဂ့ၤကတၢၢ်လၢအိၣ်လၢကစၢ်တၢ်လီၢ်တၢ်လီၢ်ဒၣ်ဝဲလီၤ. မ့တမ့ၢ်ဘၣ်န့ၣ် ပှၤကဟံးဝဲဒၣ်အတၢ်ဂံၢ်တၢ်ဘါ, ပှၤတဒူၣ်န့ၣ်ဟဲက့ၤလၢပအိၣ်, ဘျီအနီၣ်ဂံၢ်ကအါထီၣ်, ဘျီကပာ်ဒိၣ်သးလီၤ. အတၢ်အိၣ်မူန့ၣ်အိၣ်ယဲန့ၣ်လီၤ, တၢ်လၢအဝဲဒၣ်ကရၢမိၢ်ပှၢ်န့ၣ် တၢ်အိၣ်မူ, တၢ်နာ်သံ, တၢ်နာ်သံနးနမးဒီး ဆီဟးဂီၤဒံးပှၤတဒူၣ်န့ၣ် ညီဝဲလဲၣ်. အဃိသတးန့ၣ် တဟါညါန့ၣ် စကဲမူဘၣ်သးဟဲနီၤလီၤခီလီၤဝဲဒၣ်ဘၣ်ဃးဒီးဝဲဒၣ် တၢ်ဂ့ၢ်သၢထံၣ် တၢတထံၣ်န့ၣ် ပှၤအိၣ်ဖှိၣ်လၢ Zoom ပူၤ ဒ်သိးဒီးကမျၢၢ်ထံဖိကီၢ်ဖိကသ့ၣ်ညါတၢ် ခိၣ်နၢ်တဂၤတဂၤ အတၢ်ဖံးတၢ်မၤန့ၣ် မ့ၢ်မနုၤလဲၣ်ဒီးမၤမတၤဒ်လဲၣ်န့ၣ် ကမျၢၢ်သ့ၣ်ညါဒၣ်ဝဲ. ခံထံၣ်တထံၣ် ပကလဲၤလၢဟံၣ်ဝါန့ၣ် ပကလဲၤလၢပပှၤကလုာ်လၢဘၣ်ကီဘၣ်ခဲသ့ၣ်တဖၣ်အဂီၢ်. သၢထံၣ်တထံၣ်န့ၣ် လၢအမ့ၢ်ဝဲဒၣ်လၢ ပတဲပၠးဘၣ်ဃးဒီးထံရူၢ်ကီၢ်သဲးလၢပှၤကညီဖိဂ့ၤဝဲဒၣ်လၢမုၢ်မဆါတနံၤညါအံၤန့ၣ် လၢမတၤတဂၤအဂီၢ်လဲၣ်, ဒီးမၤဝဲဒ်လဲၣ်, ဒီးဘၣ်ဒီးလၢထံဖိကီၢ်ဖိသ့ၣ်တဖၣ် ပဲာ်ထံနီၤဖးက့ၤလၢအခိၣ်အနၢ်သ့ၣ်တဖၣ်တၢ်ဖံးတၢ်မၤအဖီခိၣ်လီၤနီၤ. အဃိသတးန့ၣ်ဒီး နၤလၢဂ့ၤကိးဂၤဒဲး ယပှၤကလုာ်ယပှၤကညီထံဖိကီၢ်ဖိ ထံလီၢ်ကီၢ်ပူၤ ထံချၢကီၢ်ချၢကိးဂၤဒဲး ယွၤကဆိၣ်ဂ့ၤဘၣ်သုကိးဂၤဒဲး ယွၤကဆိၣ်ဂ့ၤဘၣ်ယပှၤကလုာ် ထံမှံဟးဖျိးမ့ၢ်ဂ့ၤ အိၣ်လၢတၢ်မဲာ်ညါမ့ၢ်ဂ့ၤ လၢဟ့ၣ်လီၤသးသမူမ့ၢ်ဂ့ၤ မၤထူရၤသ့ၣ်တဖၣ်န့ၣ်မ့ၢ်ဂ့ၤ, ဒီးပှၤကညီလၢဆီၣ်ထွဲမၤစၢၤလၢထံချၢကီၢ်ချၢသ့ၣ်တဖၣ်မ့ၢ် မ်ယွၤကလဲၤတၢ်ဒီးသုကိးဂၤဒဲး ဒ်သိးဒီးသုကမၤစၢၤဘၣ်သုပှၤကလုာ်ခါဆူညါကသ့အဂီၢ်န့ၣ်နီၤ. တၢ်ဘျုး နၤလၢဂ့ၤ.